Hello, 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 hello. မ့ၢ်လဲၤလံဧါ, မ့ၢ်လဲၤလံဧါ. Hello, ဟူဧါ, ဟူဧါ. လၢညါပှၤမ့ၢ်စၢကွၢ်ဝဲဒၣ်အဝဲန့ၣ် microphone န့ၣ်နီၤ. Hello, ဟူဧါ, ဟူဧါနီၤ. ကဲ ဒီပုၢ်ဝဲၢ်သ့ၣ် သုမ့ၢ်လဲၤလံဧါ, မတၤလၢတမံဒံးဘၣ်လဲၣ်နီၤ. တဟါညါအံၤန့ၣ် အဝဲန့ၣ် ပှၤနီၤ ဆိကမိၣ်လၢတမၤလၢ live ဘၣ်နီၤ, နာ်က့ ဆိကမိၣ်ကမၤ live တစဲးအံၤနီၤ, ကမၤ live အမံးနံး 30 လီၤနီၤ. မ့ၢ်တလၢန့ၣ် အမံးနံး 30 န့ၣ် တဲယၤ ယကစံၣ်လီၤလီၤ. ယဘၣ်မၤတၢ်မၤဂၤအိၣ်ဒံး. တဘျီတခီၣ်န့ၣ် တဲတဲတဲဘၣ်န့ၣ် လဲၤဖးထီနီၤ. ကဲ ဒီပုၢ်ဝဲၢ်သ့ၣ် ဟါလၢဂ့ၤကိးဒံးနီၢ်ဂၤဒဲးနီၤ. တနံၤညါအံၤန့ၣ် လါ January 11 သီနီၤ, 2026 ဒီး ပက update ဘၣ်ဃးလၢ ICE တၢ်ဟူးတၢ်ဂဲၤသ့ၣ်တဖၣ်န့ၣ် တစဲးဖိနီၤ. အဃိန့ၣ် ကဲ ပှၤလၢအတမံဒံးဘၣ်ဒီးဒိကနၣ်နီၤ, ပှၤလၢအမိၣ်သးမံဒီး ကဒိကနၣ်မံသးဆၢဒီးမံလီၤဒိကနၣ်နီၤ, okay. တနံၤညါအံၤဒ် ဆိကမိၣ်သုထံၣ်ဝဲဒၣ်လီၤနီၤ လၢ Minnesota ပူၤဒၣ်ဝဲန့ၣ်, Minnesota ပူၤဒၣ်ဝဲန့ၣ် ICE တၢ်ဟူးတၢ်ဂဲၤန့ၣ် ဖးအါညါနီၤ. ICE တၢ်ဟူးတၢ်ဂဲၤန့ၣ် ဖးအါညါ ဘျီဒ်န့ၣ် အဖီၣ်ဝဲဒၣ်ပှၤန့ၣ်ဒ် တၢ်လီၢ်ဒ်န့ၣ် တဘျုးတီၤညါနီၤ. ဖီၣ်ပှၤညီလၢတၢ်လီၢ်တဘျုးတီၤညါဒီး ပှၤပျံၤတၢ်ဖုးတၢ်နီၤ. တဟါညါအံၤဒ်န့ၣ် ယချါယၤကိးယၤတဘျုးဂၤနီၤ, လဲၤကၠိတဘူၣ်ဘၣ်, လဲၤ appointment တဘူၣ်ဘၣ်နီၤ, ပျံၤတၢ်ဖုးတၢ်ဒိၣ်မးလီၤ မ့ၢ်ဧါနီၤ. ဘၣ်မနုၤဃိလဲၣ်, တၢ်ကဲထီၣ်သးလၢပလံးဖီၣ်ကမၣ်ပှၤလၢပပှၤတဝၢပူၤဝံၤ, ပလံးမ့ၢ်ဧါ, ICE ဖီၣ်ကမၣ်ပှၤလၢပပှၤတဝၢပူၤဒီး ပှၤကၠီၣ်ထံသးစ့ၢ်ကီးလီၤ မ့ၢ်ဧါနီၤ. အဃိန့ၣ် အဆိကတၢၢ်န့ၣ် နီတဂၤန့ၣ်ဒ် ပှၤမၤစၢၤအီၤတဂၤန့ၣ်ဒ် တဲဒၣ်လၢအဝဲသ့ၣ် အဝဲန့ၣ် မၤစၢၤဝဲဒၣ်လံမ့ၢ်နီၤ, ယသ့ၣ်ညါဒၣ်ပှဲၤန့ၣ်လီၤနီၤ. ဘၣ်ဃးလၢ မ့ၢ်အခဲက့ၤစံးစံးမီၤဒ်န့ၣ် တၢ်ကဲထီၣ်သးအီၤဒ်န့ၣ် weekends မ့ၢ်နီၤ, ကဲဒၣ်လၢမုၢ်ဃုနံၤ မုၢ်ယဲၢ်နံၤ မုၢ်ဃုနံၤ မုၢ်အိၣ်ဘှံးကၢ်န့ၣ်သ့ၣ်ဒီး မုၢ်ဃုနံၤဘၣ်ယၤနီၤ, ကဲထီၣ်လၢမုၢ်ဃုနံၤ မုၢ်အိၣ်ဘှံးကၢ်န့ၣ်ဒီး ကဲလၢ ရူအိၣ်တၢ်အိၣ်သ့ၣ်ပံးနီၤ, ဒီးတဘျီတခီၣ်န့ၣ် နမၤတၢ်မနုၤမးတသ့ဘၣ်. ဒ်န့ၣ်အသိး ဒ့ခွါတဂၤန့ၣ်လၢ ဒ့ခွါတဂၤန့ၣ်လၢဘၣ်တၢ်က့ၤဖီၣ်ကမၣ်ဝဲဒၣ်အီၤနီၤ, အဝဲန့ၣ် ဒ့ခွါတဂၤအံၤစ့ၢ်ကီးန့ၣ် အဝဲန့ၣ်ပ မၤသကိးတၢ်ဒီးအဝဲတၢ်ကရၢကရိလၢအမၤစၢၤလၢအဟဲဝဲဒၣ်ဒ်ဘၣ်ကီဘၣ်ခဲအသိးန့ၣ် ကဲဝဲဒၣ် International Institute of Minnesota မ့ၢ်နီၤ. အဃိသတးန့ၣ် ပဆဲးကျၢဝဲဒၣ် International Institute of Minnesota ဒီးသရၣ်မုၣ်လၢအကဲပှၤကညီမၤတၢ်ဖဲန့ၣ်တဂၤက့နီၤ. အဃိန့ၣ် ပှၤကညီဖိမ့ၢ်မၤတၢ်လၢရူကၢ်န့ၣ်ဒီး ပတဲဒ်လဲၣ်နီၤ, ဒ်သိးပှၤသ့ၣ်ညါဘၣ်စၢၤအဝဲသ့ၣ်နီၤ, ဒီးအဝဲသ့ၣ်ကတိၤန့ၢ်ခဲဒၣ်လၢအကစၢ်ပှၤကလုာ်ဂီၢ်ကၢ်န့ၣ်အီၤဒ်န့ၣ် ပတဲဒ်လဲၣ် တၢ်ဂ့ၢ်တၢ်ကျိၤသ့ၣ်မတၤသ့ၣ် လဲၤသးညီဒိၣ်တစဲးနထံၣ်ဧါနီၤ. အဃိန့ၣ် ပတဲပၠးဝဲဒၣ်သရၣ်မုၣ်တဂၤလၢအမၤတၢ်လၢ International Institute of Minnesota အဝဲသ့ၣ်ဆဲးကျၢဒုးသ့ၣ်ညါဝဲဒၣ်အဝဲန့ၣ် Law Center က့နီၤ. ဒီးခဲမုၢ်ဆ့ၣ်အီၤဒ်န့ၣ် ပဘၣ်ကိးဝဲဒၣ် phone နီၤ. တနံၤညါအံၤန့ၣ် ယကိး ယသ့ၣ်ညါလၢရူပံးနာ်က့သ့ၣ် ယကိးစၢကွၢ်နီၤ. မ့ၢ်ဃဲရူပံးအီၤန့ၣ် နကိးနာ်က့သ့ၣ် အဝဲန့ၣ် တၢ်မနုၤမးတကဲထီၣ်ဘၣ်မ့ၢ်ဧါနီၤ. အဃိန့ၣ် ခဲမုၢ်ဆ့ၣ်မးန့ၣ် ပဘၣ်ကိးဝဲဒၣ် phone နီၤ. နာ်က့သ့ၣ် website အိၣ်ဝဲဒၣ်လၢပှၤတဂၤဂၤလၢဒ်သိးနမ့ၢ် ပှၤမ့ၢ်က့ၤဖီၣ်န့ၣ် နကလဲၤဆဲးကွၢ်န့ၣ် အ website အိၣ်စ့ၢ်ကီးလီၤမ့ၢ်နီၤ. နာ်က့ဒ်န့ၣ် ယသးခုလၢတမံၤလၢ ဒ်သိး အစှၤကတၢၢ်ဒ်န့ၣ် ပှၤက့ၤ ဘၣ်မနုၤဃိလဲၣ်နီၤ, ပှၤတဂၤမ့ၢ်က့ၤဖီၣ်ကမိၣ်ကမၣ်ဂ့ၤ က့ၤဖီၣ်ဂ့ၤသ့ၣ်န့ၣ် တၢ်ဘၣ်ယိၣ်အီၤဒ်န့ၣ် မ့ၢ်အလဲၤတုၤက့ၤတုၤဖဲလဲၣ်မ့ၢ်ဧါနီၤ, တၢ်တခါန့ၣ်ကဲတၢ်ဘၣ်ယိၣ်မ့ၢ်ဧါနီၤ. အဃိသတးန့ၣ်အီၤဒ်န့ၣ် အစှၤကတၢၢ်ဒ်ပသ့ၣ်ညါဝဲဒၣ်လၢ ဘၣ်တၢ်က့ၤပာ်ဝဲဒၣ်လၢ တၢ်ပာ်ဃာ်ဝဲဒၣ်နီၤ, ICE က့ၤပာ်ပှၤညီလီၤဒီး အဝဲန့ၣ် ဒ်သိးအမံၤအသၣ်သ့ၣ်မတၤသ့ၣ်ဖျါထီၣ်လံမ့ၢ်ဧါနီၤ, အိၣ်ဒၣ်လၢပဘၣ်ကိးဒီးဒုးသ့ၣ်ညါဝဲသ့ၣ် လၢဟ့ၣ်လီၤဝဲဒၣ်အဝဲအ document မနုၤမတၤနီၤ. ဒ့ခွါဝဲအီၤဒ်န့ၣ် အမ့ၢ်ပှၤညီတဂၤလၢ ကလုာ်ကစုလီၤမ့ၢ်နီၤ, မ့ၢ်ပှၤတဂၤလၢအ့ၣ်အ့ၣ်စ့စ့လီၤနီၤ. ဒီး အမိၢ်အပၢ်သ့ၣ်တဝဲန့ၣ် သးပှၢ်ဖးဒိၣ်ညါ အဝဲန့ၣ် မ့ၢ်ပှၤတဂၤလၢအနၢ်လိၤနီၤ, ဖံးတၢ်မၤတၢ် အံးထွဲကွၢ်ထွဲအမိၢ်ပၢ်သ့ၣ်နီၤ, အိၣ်လၢဒဲဝီခါနာ်က့ ထီၣ်ကၠိထီၣ်ကီၢ်န့ၣ် မ့ၢ်ပှၤညီတဂၤလၢအပ့ၢ်ဆၢခိၣ်နူာ်ဖျဲးလီၤမ့ၢ်နီၤ. အဝဲန့ၣ်မ့ၢ်ပှၤကစုကစုတဂၤလီၤ. အဃိန့ၣ် အလဲၤဆူတၢ်တနံၤန့ၣ် လီၤဂာ်ဘၣ်ယၤလၢ အဝဲန့ၣ် ID တပာ်ဘၣ်နီၤ, ဘၣ်မနုၤဃိလဲၣ် လၢခံမးနီၢ်ဆၢန့ၢ်က့ၤယၤ ID မ့ၢ်နီၤ. အဃိန့ၣ်လီၤဂာ်လၢအတၢ်န့ၣ် document တပာ်နီတမံၤဘၣ်မ့ၢ်နီၤ. အဃိသတးန့ၣ် ကမ့ၢ်စ့ၢ်ကီးဝဲဒၣ်လၢပှၤသံကွၢ်တၢ်ဒီး အဝဲတဲလၢကလီၤဝါကလီၤဘၣ်သ့ၣ်တဘၣ်ဘၣ်ဒီး ID မနုၤမတၤဒီးတပျးလီၤဘၣ်ဒီး အဝဲန့ၣ်ပှၤက့ၤဖီၣ်ဃုာ်ဝဲဒၣ်ကၢ်န့ၣ်မ့ၢ်ဧါနီၤ. အဃိန့ၣ် တမံၤအီၤဒ်န့ၣ် ပကဘၣ်လူၤကဒါက့ၤဒၣ်နီၤ, မိၢ်ပၢ်သ့ၣ်ဒုး သူၣ်ကိၢ်သးဂီၤတၢ်ဒုးသပှၢ်တၢၢ်လီၤနီၤ, မ့ၢ်အနၣ်ဂံၢ်ယၤဂ့ၤသ့ၣ်န့ၣ် ပကသူၣ်ကိၢ်သးဂီၤလီၤအဃိန့ၣ် အမိၢ်ပၢ်သူၣ်ကိၢ်သးဂီၤဝဲဒၣ်သပှၢ်တၢၢ်လီၤနီၤ. Yes, hopefully everything's fine မ့ၢ်နီၤ. ဘၣ်မနုၤဃိလဲၣ် ခဲခဲအံၤဒ်န့ၣ် ပဘၣ်သ့ၣ်ညါလၢ ICE ဟးဖီၣ်တၢ်န့ၣ် တမ့ၢ်ထဲလီၤလၢဟးဖီၣ်ဝဲဒၣ်ဒ်သိး ပှၤလၢ တအိၣ်ဒီးလံာ်လဲၢ်ဖိသဲစးဘၣ်မ့ၢ်ဧါ, ပာ်ဃုာ်ဝဲဒၣ်ဒီး fraud တၢ်ဂ့ၢ်မ့ၢ်ဂ့ၤ, ပာ်ဃုာ်ဝဲဒၣ်လၢဒ်သိး ပှၤတနီၤလၢဘၣ်သ့ၣ်သ့ၣ်အဂ့ၢ်အကျိၤထီၣ်လၢ Joe Biden အစုပူၤခါ ပတသ့ၣ်ညါဘၣ်မ့ၢ်နီၤ, တၢ်ဂ့ၢ်န့ၣ် အမျိုးစုံမ့ၢ်နီၤ. ဘၣ်ဆၣ်ဒီးအဝဲအီၤဒ်န့ၣ် အဟဲတုၤတၢ်န့ၣ် အိၣ်ဝဲဒၣ်တနံၣ်ဘျဲၣ်ဘၣ်ယၤနီၤ, အိၣ်ဒီးအဝဲန့ၣ် I-94 သ့ၣ်အိၣ်, social သ့ၣ်အိၣ်, ID သ့ၣ်အိၣ်လီၤနီၤ. ဒီးအမ့ၢ်ပှၤတဂၤလၢအဖံးတၢ်မၤတၢ်လီၤ, အ background န့ၣ် ရှဲလီၤမ့ၢ်နီၤ. အဃိန့ၣ် ပဆၢမုၢ်လၢ်လၢ တၢ်ခဲလၢာ်ခဲဆ့ကလဲၤတၢ်ဘၣ်လီၢ်ဘၣ်စးဒီး အဝဲကဟဲက့ၤဘၣ်က့ၤမ့ၢ်နီၤ. ဒ်လဲၣ်ဒ်လဲၣ်အံၤန့ၣ် ခဲမုၢ်ဆ့ၣ်န့ၣ် ယမ့ၢ်ပၢၢ်ထီၣ်အဆိကတၢၢ်န့ၣ် တၢ်လၢယကမၤန့ၣ် ယကကိးဝဲဒၣ် Fowler Center ဒီးပက trace ဝဲဒၣ်အီၤမ့ၢ်နီၤ. စံးတၢ်န့ၣ် အဝဲသ့ၣ်ကတဲဝဲဒၣ်ဒ်လဲၣ်ဒ်လဲၣ်မ့ၢ်ဧါနီၤ. တၢ်အမဲရကၤကီၢ်န့ၣ် တမ့ၢ်လၢ နတဲတထံၣ်ဒီးဝံၤညီဘၣ်မ့ၢ်ဧါနီၤ, တၢ်ဂ့ၢ်တၢ်ကျိၤအိၣ်ဝဲဒၣ်ဒ်လဲၣ် အိၣ်ဒီးအ process သ့ၣ်တဖၣ်မ့ၢ်ဧါနီၤ. ဘၣ်ဆၣ်ဒီးပဆၢမုၢ်လၢ်လၢတၢ်ခဲလၢာ်ခဲဆ့ ကလဲၤတၢ်ဘၣ်လီၢ်ဘၣ်စးမ့ၢ်ဧါနီၤ, ဃ့ဘါထုကဖၣ်န့ၣ်လၢအဝဲအဂီၢ်က့နီၤ, ဒီးလၢနီတဂၤန့ၣ်အဂီၢ်စ့ၢ်ကီးနီၤ, ဃ့ဘါထုကဖၣ်န့ၣ်နီၤ, ပှၤကဲဒၣ်လၢပှၤက့ၤဖီၣ်ကမၣ်အဝဲသ့ၣ်လီၤနီၤ. အဃိန့ၣ် အဝဲသ့ၣ်ဟံၣ်ဖိဃီဖိဒီးတၢ်ကိၢ်တၢ်ဂီၤနီၤ, အဝဲသ့ၣ်နီၢ်ကစၢ်နာ်က့သ့ၣ် ဆိကမိၣ်သးကွၢ်နီၤ, ကသူၣ်ကိၢ်သးဂီၤပျံၤတၢ်ဖုးတၢ်ဆံးအါလဲၣ်မ့ၢ်နီၤ, ကလဲၤအိၣ်ဝဲဒၣ်လၢအဝဲန့ၣ် ပှၤက့ၤဖီၣ်အကါန့ၣ်သ့ၣ်မ့ၢ်နီၤ, ဒီးပှၤအကလုာ်မျိုးမျိုးမ့ၢ်နီၤ, ပတဲတဘၣ်ဘၣ်မ့ၢ်နီၤ, လၢတၢ်ကိးပူၤန့ၣ် ပတဲတဘၣ်ဘၣ်မ့ၢ်ဧါနီၤ. အဃိသတးန့ၣ် အဝဲသ့ၣ်ကစၢ်ဒုးကပျံၤတၢ်ဖုးတၢ်ဒုးလီၤတံၢ်လီၤနထံၣ်ဧါနီၤ, ဒီးနီတဂၤန့ၣ် လီၤသးကညီၤဖးဒိၣ်ညါလီၤနီၤ. တၢ်န့ၣ်တဲပှၤကျူၢ်ပှၤကျီၢ်တဘၣ်နီၤ, ပှၤက့ၤကၠီၣ်နၤကကန့ၣ် တၢ်အံၤဒုး ဒိသူၣ်ဒိသးန့ၣ်နီၤ, သူၣ်ဘၣ်ဒိသးဘၣ်ဒိစၢၤဖးဒိၣ်ညါနီၤ. Do you know any news about ICE will come to Marshall, Minnesota နီၤ? တသ့ၣ်ညါဘၣ်နီၤ, နာ်က့သ့ၣ် ကလဲၤလၢဖဲလဲၣ်ဖဲလဲၣ် ပတသ့ၣ်ညါဘၣ်နီၤ. ဘၣ်မနုၤဃိ တမ့ၢ်ပမၤတၢ်လၢ ICE နီၤ, အဝဲသ့ၣ်ကလဲၤတၢ်လၢဖဲလဲၣ်ဖဲလဲၣ်န့ၣ် တမ့ၢ်လၢအကတဲဆိဝဲဒၣ်နၤဘၣ်မ့ၢ်ဧါ, မ့ၢ်တဲဆိဒီးပှၤလူၤပျီနီၤ, ပှၤလူၤ protest မ့ၢ်နီၤ. Update မုၢ်ကအီၤဒ်န့ၣ် ဒ်မုၢ်အဝဲန့ၣ် အဝဲ International Institute သ့ၣ်န့ၣ် အဝဲသ့ၣ် ဆဲးကျိးဆဲးကျၢဝဲဒၣ်ဒီး အဝဲန့ၣ် Law Center က့ ဒီးအဝဲသ့ၣ်ဒုးသ့ၣ်ညါယၤက့ဒီး ခဲမုၢ်ဆ့ၣ်န့ၣ် ပကကိး phone မ့ၢ်နီၤ, ဒီးပကလူၤ trace ကွၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ပမ့ၢ်ကိး phone ဒီး အဝဲန့ၣ် ပှၤဘၣ်မူဘၣ်ဒါသ့ၣ်န့ၣ် ကတဲပှၤဒ်လဲၣ်ဒ်လဲၣ်မ့ၢ်ဧါနီၤ. ပမ့ၢ်တဲလၢဒ်လဲၣ်ဒ်လဲၣ်အံၤန့ၣ် တၢ်ခဲလၢာ်ခဲဆ့န့ၣ် အိၣ်ဒီးအကျိၤအကျဲမ့ၢ်နီၤ. အဃိသတးန့ၣ် ပကကွၢ်ဝဲဒၣ်လၢခဲမုၢ်ဆ့ၣ်တဝဲနီၤ, ပကိး phone ဝံၤဒီး တၢ်အိၣ်သးဒ်လဲၣ် နာ်က့သ့ၣ်အီၤဒ်န့ၣ် I feel very positive မ့ၢ်နီၤ. ခီမ့ၢ်စံးတၢ်န့ၣ် ယထံၣ်လၢအကပီၤတပၣ်လီၤ, အဝဲတမ့ၢ်မၤကမၣ်နီတမံၤဘၣ်နီၤ, မ့ၢ်ပှၤလၢအဂ့ၤတဂၤလီၤ, ဟဲအိၣ်တယံာ်ဒံးဘၣ်နာ်က့သ့ၣ်န့ၣ် အိၣ်ဒီးအလံာ်လဲၢ်တၢ်မၤနီၣ်မၤဃါမူနီၣ်လီၤ, မ့ၢ်ပှၤဂ့ၤတဂၤလီၤနီၤ, အိၣ်ဒီးတၢ်ဖံးတၢ်မၤစ့ၢ်ကီးလီၤနီၤ, မ့ၢ်ဖိလၢအနၢ်လိၤတဂၤလီၤ, အိၣ်ဒၣ်တမံၤလီၤလၢအလဲၤဆူတၢ်အလဲၤတၢ်ခါန့ၣ် ID တပာ်တၢ်မနုၤမးတပာ်ဘၣ်မ့ၢ်နီၤ. အဃိသတးန့ၣ် ကပာ်ဃုာ်စ့ၢ်ကီးတၢ်တဲကလီတဘၣ်ဘၣ်နီၤ, ID တပာ်တၢ်မနုၤမးတပာ်ဘၣ်ဒီးနီၤ, ပှၤဖီၣ်တၢ်ပံာ်ပူၤကန့ၣ်ဒီး ပာ်ဃုာ်ဝဲဒၣ်န့ၣ်မ့ၢ်ဧါနီၤ. အဃိန့ၣ် ယ share ဝဲ beautiful ဧါနီၤ, beautiful န့ၣ် သရၣ်မုၣ်ကၠိခိၣ်လၢအဝဲန့ၣ် Sunday school သရၣ်မုၣ်ကၠိခိၣ်ဟ့ၣ် present ဝဲနီၤ, အဂ့ၤဂ့ၤ ယကွၢ်ဂ့ၤကမနီၤ, တတဲဘၣ်ဒံးအတၢ်ဘျုးဒံးဘၣ်နာ်က့ it's beautiful နီၤ, okay. အဝဲန့ၣ်တခါနီၤ, အဃိန့ၣ် ဆၢမုၢ်လၢ်လၢအဝဲန့ၣ် တၢ်ခဲလၢာ်ခဲဆ့ကလဲၤသးဘၣ်လီၢ်ဘၣ်စးနီၤ, နီၤလၢအဝဲတဂၤန့ၣ်အီၤဒ်န့ၣ် ယတမၤစၢၤဘၣ်နီတမံၤဘၣ်, ယတမၤစၢၤဘၣ်စံးဘၣ်န့ၣ် ဒ်သိးပှၤမၤစၢၤလံဒီး တလိၣ်လၢပလဲၤမၤဆူၣ်ပံာ်ပူၤဘၣ်မ့ၢ်ဧါနီၤ, အဝဲန့ၣ်မၤစၢၤမ့ၢ်သ့တဂၤလံဒီးမၤစၢၤနီၤ. အဃိန့ၣ် အဝဲစ့ၢ် အဝဲတၢ်ဂ့ၢ်တၢ်ကျိၤဒီး ပဆၢမုၢ်လၢ်လၢ International Institute နာ်က့ ပာ်ဃုာ်မၤသကိးန့ၣ် အဃိန့ၣ် ဂံၢ်ဆူၣ်ဘါဆူၣ်စဲးယၤန့ၣ်ကီး ယၤစ့ၢ်ကီးန့ၣ် ကွၢ်လၢယမၤသ့မၤန့ၢ်ပတီၢ်ဒီး ယကလူၤကိးစၢၤ phone ဒီး ဘၣ်မၤဒ်လဲၣ်ဒ်လဲၣ်သ့ၣ်ဒုးန့ၣ် ပကမၤစၢၤနီၤ, ဟ့ၣ်ဂံၢ်ဟ့ၣ်ဘါဟံၣ်ဖိဃီဖိမ့ၢ်ဧါ, ဘၣ်မနုၤဃိလဲၣ် ဟံၣ်ဖိဃီဖိနာ်က့ ကိၢ်တၢ်ဂီၤတၢ်လီၤနီၤ. အဃိန့ၣ် အဝဲန့ၣ်အိၣ်လၢ detention ဒုးပှၤသ့ၣ်ညါလံနီၤ, စံးတၢ်န့ၣ် အအိၣ်ဖဲလဲၣ်ဒုးပှၤသ့ၣ်ညါလံ, အိၣ်ဒၣ်လီၤလၢပကဘၣ်ကိး phone ဒီး အဝဲသ့ၣ်ကသံကွၢ်မနုၤလဲၣ် ကလိၣ်မနုၤလဲၣ် ပကဘၣ်တဲပျးအီၤလၢအဝဲမ့ၢ်ပှၤတဂၤလၢ အိၣ်ဒီးလံာ်လဲၢ်တၢ်မၤနီၣ်ကန့ၣ်လီၤမ့ၢ်နီၤ. Okay, yeah, I know နီၤ, yeah အဟးဖီၣ်ပှၤဒီဒူၣ်အဃိန့ၣ် တၢ်လီၢ်တၢ်ကျဲပှဲၤနီၤ, ဘၣ်ယိၣ်လၢကဟဲဆှၢလၢတၢ်လီၢ်အဂၤဒီး ဘၣ်လူၤဒီး နာ်က့ it just happen weekends နီၤ, အဃိန့ၣ် cross my finger လၢတၢ်သုတကဲနီတမံၤဒံးတဂ့ၤနီၤ. အဝဲန့ၣ်ကဲထီၣ်ဝဲဒၣ်လၢ weekends မၤကၢလီၤအဃိန့ၣ် ရူန့ၣ်အိးထီၣ်ဘၣ်ယၤလၢဂီၤခီ 8 နၣ်ရံၣ်နီၤ. ညီနုၢ်န့ၣ် ယမ့ၢ်ပၢၢ်ထီၣ်စဲၤခံနီၤ, နာ်က့သ့ၣ်အီၤဒ်န့ၣ် တနၤညါအံၤန့ၣ် ယကပာ်လီၤဝဲဒၣ် ယ phone alarm ဒီးဝဲလၢ 7 နၣ်ရံၣ်တခီနီၤ, ယကဂဲၤထၢၣ်ဒီး ယကဆ့ၣ်နီၤကွၢ်ရူၢ်အီၣ်ထီၣ်ထံၣ်ဃီန့ၣ်တဲာ်န့ၣ် ယကကိး phone, ယဆိကမိၣ်ပှၤကကိး phone ဒီဒူၣ်လီၤနီၤ. I think that we got so many call နီၤ, ဘၣ်မနုၤဃိလဲၣ်, တၢ်ကဲထီၣ်လၢ weekends နီၤ, အက့ၤဖီၣ်ကမၣ်ဘၣ်ဒီးကဘၣ်အိၣ်ဝဲဒၣ် တမ့ၢ်ထဲလၢ ပဒီပုၢ်ဝဲၢ်လၢကညီတဝၢခံဂၤ ပှၤဂၤနာ်က့ အက့ၤကဖီၣ်ကမၣ်ဝဲအိၣ်လီၤ. နကွၢ်စၢ်တနံၤညါအံၤန့ၣ်နီၤ, ကဲထီၣ်န့ၣ်တဲဒၣ် This is the teen that ICE beat up နီၤ, အဝဲန့ၣ် ပှၤသးစၢ်တဂၤလၢအဝဲန့ၣ် တဲဒၣ်လၢအက့ၤဖီၣ်ဝဲဒၣ်လၢ Target ဖဲန့ၣ်နီၤ, ဒီးတဲဝဲဒၣ်တၢ်ကဲ citizen လီၤနီၤ. နကွၢ်စၢ်မ့ၢ်သးညီထီၣ်ညါ မ့ၢ်အဂုာ်ဆူၣ်ဖျိဆူၣ်ဝဲဟီဧါ ပတဲတဘၣ်ဘၣ်မ့ၢ်နီၤ. အဃိသတးန့ၣ် ပှၤ ICE မ့ၢ်ဖီၣ်နၤဒီးဒ်လဲၣ်ဒ်လဲၣ် မျိုးမျိုးဂ့ၤသ့ၣ်န့ၣ် ပတဲတၢ်လဲၣ်နီၤ. မ့ၢ်သ့မ့ၢ်ဘၣ်န့ၣ် အိၣ်ကစုကဒုန့ၣ် အဂ့ၤကတၢၢ်လီၤမ့ၢ်ဧါနီၤ. မ့ၢ်ဝံၤဆူၣ်ဖျိဆူၣ်ဒီးလၢန့ၣ်ဒီး ဂုာ်ဆူၣ်ဖျိဆူၣ်ဒီး ပှၤအိၣ်ဒီးကျိဒၢဝါဒီး ပှၤဖှဲတီကန့ၣ် နကဘၣ်ဒိဘၣ်ထံးလီၤမ့ၢ်ဧါနီၤ. တမ့ၢ်လၢပတဲလၢအမၤတၢ်ဘၣ်မၤတၢ်ဂ့ၤဘၣ်နာ်က့သ့ၣ် တၢ်ပကဲပှၤကညီတကလုာ်ဝဲအံၤန့ၣ် ပဝံသးစူၤတၢ်ဒီး ပမၤလၢတၢ်သိၣ်တၢ်သီတၢ်ဘျၢန့ၣ် အဂ့ၤကတၢၢ်လီၤမ့ၢ်ဧါနီၤ. ကရင်လူမျိုးတွေ ဝိုင်းဝန်းကူညီအတွက် ကျေးဇူးတင်ပါတယ်။ ဘုရားသခင် ကောင်းချီးပေးပါစေ။ ဆၢမုၢ်လၢ်လၢနကမ့ၢ်ပှၤလုၢ်ဒိၣ်ပှ့ၤဒိၣ်တၢ်ဘျုးနီၤ. ပှၤလဲၤဆူၣ်တၢ်ဒီးဖီၣ်ဝဲဒ်ပှၤတပံပှၤပျုၢ်နီၤ. ဒီးပှၤလဲၤဆူၣ်တၢ်ဖဲန့ၣ် အဝဲသ့ၣ်လဲၤဝဲဒၣ်လၢတၢ်ဆူၣ်လီၤအါမးနီၤ. တၢ်ဆူၣ်လီၤသ့ၣ်န့ၣ် ဒ်သိး ပှၤအိၣ်ဖှိၣ်အကလုာ်မ့ၢ်မ့ၢ်လီၤမး ထံၣ်အကဲတၢ်လီၢ်တတီၤလၢအဝဲသ့ၣ်ဟးဖီၣ်ပှၤညီကန့ၣ် ထံၣ်အါဒီးအါတက့ၢ် တၢ်ဆူၣ်လီၤသ့ၣ်န့ၣ် Spanish အိၣ်အါက့မ့ၢ်ဘၣ်တဲန့ၣ်နီၤ. ဘၣ်မနုၤဃိလဲၣ် ဒ်သိး အဝဲသ့ၣ်န့ၣ် အိၣ်လၢဖးမဲာ်ဒီးလဲၤဆူၣ်တၢ်အါကန့ၣ်မ့ၢ်နီၤ, one way မ့ၢ်ထံၣ်ဧါနီၤ. အအိၣ်လၢဖဲလဲၣ် ပှၤသ့ၣ်ညါလံ ပတဲမုၢ်ကဝံၤလံဒီး နသံကွၢ်ခံဘျီသၢဘျီန့ၣ် Okay နီၤ. ဒီး အဝဲန့ၣ်တခါနီၤ ဒီးဖဲအံၤနီၤ, ဖဲအံၤန့ၣ် ယထံၣ်ဝဲဒၣ် post တခါအံၤနီၤ. Post တခါအံၤန့ၣ် ထံၣ်အီၤန့ၣ် ယသးပှံၢ်ထီၣ်တၢ်နီၤ, ယသးပှံၢ်ထီၣ်တၢ်စံးတၢ်န့ၣ်နီၤ. ပှၤတဂၤလၢအကွဲးတၢ်ဝဲအံၤန့ၣ်နီၤ, အမံၤန့ၣ်မ့ၢ်ဝဲဒၣ် စီၤအၤဘြၤဟၣ်နီၤ, ဒီးအကွဲးတၢ်န့ၣ်နီၤ ဆဲးခွဲးဘၣ်သးမ့ၢ်နီၤ. အကွဲးဝဲဒၣ်လၢ ပှၤတဂၤလၢပှၤက့ၤဖီၣ်န့ၣ် တဘၣ်ကိၢ်တဂ့ၤ တဲဝဲဒၣ်နီၤ. တဲဒၣ်မ့ၢ်ဒၣ်ပှၤဘၣ်ကီဘၣ်ခဲဖိတဂၤလၢအမဲရကၤဟဲကိးဝဲဒၣ်အီၤနီၤ, ဘျီဒ်န့ၣ် အဝဲန့ၣ် တဲဝဲဒၣ်လၢအမဲရကၤထုးထီၣ်န့ၢ်ဝဲဒၣ် ID သ့ၣ်မတၤသ့ၣ် အိၣ်ဝဲဒၣ်လီၤနီၤ. အဝဲန့ၣ် ပှၤတနီၤဒ်န့ၣ် ဟးကွဲးလီၤဝဲဒၣ်မ့ၢ်နီၤ, တဲဒၣ်လၢ ပာ်လီၤဃုာ်ဝဲဒၣ်အဂီၤလၢမတၤဒုးကီၢ်သူလ့ၤ ID မ့ၢ်နီၤ, ဘျီန့ၣ် တဲဒၣ်လၢအဝဲအံၤန့ၣ် ID မ့ၢ်နီၤ. ပှၤသူၣ်က့ၣ်သးကါတၢ်ကန့ၣ် ပဘၣ်လဲၣ်နီၤ. အဝဲန့ၣ် ပှၤတၢ်ကီတၢ်ခဲဘၣ်န့ၣ်နီၤ, တလိၣ်လၢနဘၣ်အ့ၣ်လိာ်သး, တလိၣ်လၢနဘၣ်ဃုခွဲးဒီးတၢ်ကမဲာ်ကမီၣ်ဘၣ်မ့ၢ်နီၤ. လၢန့ၣ်ပှၤကစၢ်တဝဲန့ၣ်နီၤ, တၢ်ကိၢ်တၢ်ဂီၤကအိၣ်ဆံးအါလဲၣ်နီၤ. အဒံၣ်အဖိအီၤဒီးဆံးပျၢ်မ့ၢ်ဧါနီၤ, အကစၢ်အီၤဒီးကတိၤတၢ်တဘၣ်ဘၣ်နီၤ, ဟဲတုၤအိၣ်ဒီးတယံာ်ဒံးဘၣ်နီၤ, တၢ်ကမၤသးဒ်လဲၣ် တၢ်ကကဲထီၣ်ဒ်လဲၣ်န့ၣ် အတၢ်ကိၢ်တၢ်ဂီၤကအိၣ်ဆံးအါလဲၣ်နီၤ. ဟးဟံးန့ၢ်ပှၤဂီၤနီၤ, မ့ၢ်ဝံၤန့ၣ် ဟးပာ်လီၤတၢ်လၢအတကြၢးတဘၣ်နီၤ. ယတဲသုနီၤ, နမ့ၢ်ထီဒါဝဲဒၣ် KTLA ဒၣ်လဲာ်န့ၣ်ထီဒါနီၤ, တဘၣ်ဟးမၤတရီတပါတၢ်ကအံၤတဂ့ၤမ့ၢ်နီၤ. ယအဲၣ်ဒိးစံးတၢ်န့ၣ်မ့ၢ်နီၤ, နဟးဟံးဝဲဒၣ် KTLA ID တခါန့ၣ် ဘၣ်နလဲၤပာ်လီၤဒီးနီတဂၤန့ၣ်အဂီၤလၢနတဲဒၣ်လၢ this is your fucking ID နီၤ. တၢ်ဝဲန့ၣ် ပှၤကညီသူၣ်ကံၢ်သးကး သူၣ်ဟ့သးဟ့တၢ်ကအံၤတဂ့ၤဘၣ်. ဒိသူၣ်ဒိသးလၢပှၤဂီၤက့နီၤ, မ့ၢ်ဧါနီၤ. ဒိသူၣ်ဒိသးလၢပှၤဂီၤက့ အကစၢ်တဝဲန့ၣ်နီၤ, တသ့ၣ်ညါနၢ်ပၢၢ်တၢ်ဘၣ်နီၤ. နဟးသူပှၤဂီၤဒီး နဟးရၤလီၤတၢ်လၢနသးဟ့နီၤ. နသးဟ့ပှၤတဖုန့ၣ် ဟဲတဲဃုာ်ဒီး ပှၤလၢတဘၣ်ဃိဘၣ်ဃးတဂ့ၤမ့ၢ်နီၤ, ယအဲၣ်ဒိးစံးတၢ်န့ၣ်နီၤ. အဃိန့ၣ် ပှၤတနီၤအိၣ်တနီၤ ပှၤဘၣ်ကီဘၣ်ခဲလံအဆၢကတီၢ်န့ၣ် အဝဲသ့ၣ်အဲၣ်ဒိးဃုထီၣ်တၢ်အ့ၣ်လိာ်ဟးခွဲးထီၣ်တၢ်ကန့ၣ် အိၣ်ဝဲဒၣ်နီၤ. အဝဲန့ၣ် ယဲယဆါမဲာ်ကတၢၢ်လီၤနီၤ. အဝဲန့ၣ်တမံၤနီၤ. ဒီးအဝဲတခါဒ်နီၤ, ပယီၤမုၣ်တဂၤအံၤနာ်က့သ့ၣ် လီၤဂာ်လၢအတၢ်သးနီၤ, ယသးပှံၢ်ဒီး ယလဲၤတဲအါဒီးအီၤလၢအဖီလာ်ဖဲအံၤနီၤ. အကွဲးလီၤဝဲဒၣ်တၢ်န့ၣ်နီၤ, ဒ်သိး BBC တဝဲန့ၣ် ပာ်ဖျါထီၣ်ဝဲဒၣ်အဝဲန့ၣ် တၢ်ကစီၣ်က့နီၤ, လၢအဝဲန့ၣ်အီၤ အဝဲန့ၣ် ပှၤကညီဖိဟဲအိၣ်လၢဘၣ်ကီဘၣ်ခဲတဝဲနီၤ, ဘၣ်တၢ်က့ၤဖီၣ်ကမၣ်အီၤဒ်န့ၣ်မ့ၢ်ထံၣ်ဧါ. ဘျီန့ၣ်ထွံၣ်မိၢ်တဒုန့ၣ်ယါနီၤ, အမံၤလၢ Sophia Alexandra နီၤ, ယကွၢ်မဲာ်သးအီၤဒ်န့ၣ်နီၤ, ဆါမဲာ်ညါနီၤလၢအံၤနီၤ, ထွံၣ်ဒုနီၤ, ယကွၢ်မဲာ်သးအီၤဆါမဲာ်ညါနီၤ, အကကဲဒၣ်လၢပယီၤမုၣ်လီၤနီၤ. ဘျီအကွဲးလီၤဝဲဒၣ်ကလဲၣ်နီၤ, အကွဲးလီၤဝဲဒၣ်ဖဲန့ၣ် တဲဒၣ်လၢ Minnesota န့ၣ်နီၤ, ပှၤ အဝဲန့ၣ် ပှၤကီၢ်ပယီၤမုၣ်တဂၤန့ၣ် တၢ်ဖီၣ်န့ၣ် ကဲဒၣ်လၢတၢ်မၤသံအမူနီၤ, တဲဒၣ်တၢ်မၤသံအဖိဒီး တၢ်မူတခါန့ၣ် လၢနီၢ်ကဲးတခါလီၤမ့ၢ်ဧါနီၤ, လၢနီၢ်ကဲးတခါလီၤ တဘၣ်ဃးဘၣ်မ့ၢ်နီၤ. ဘျီယသးပှံၢ်ဒီးယလဲၤဆိၣ်အီၤမ့ၢ်နီၤ, ယတဲအီၤ တမ့ၢ်ဘၣ်နီၤ ဃဲသဲမုၣ်ဧၢ, အဃိန့ၣ် သရူးသရၣ်ဒိၣ်သ့ၣ်မ့ၢ်ကွၢ်လၢဖဲန့ၣ် ဝံသးစူၤနီၤ, ပှၤယဲယမ့ၢ်ပှံၢ်ထီၣ်ဒီးန့ၣ် ယကွၢ်ဘၣ်နမုာ်ဘၣ်နီၤ, ယတဲအီၤတမ့ၢ်ဘၣ်မ့ၢ်နီၤ, ဃဲသဲမုၣ်အံၤတဲအီၤနီၤ, နတၢ်သးကန့ၣ်တဂ့ၤနီၤ, အဖိန့ၣ်အိၣ်ဒၣ် 3 လါ 4 လါဘျဲၣ်ဒ်န့ၣ်လီၤနီၤ, ခီဖျိလၢအကတိၤကလၤဝါကျိာ်တဘၣ်ဘၣ်ဒီးနီၤ, ပှၤက့ၤဖီၣ်ကမၣ်အီၤကန့ၣ်လီၤမ့ၢ်နီၤ, အဃိန့ၣ် ယသးပှံၢ်ထီၣ်တၢ်တပှၢ်နီၤ, တၢ်တဘၣ်ဃိဘၣ်ဃးဘၣ်န့ၣ် တသ့ၣ်ညါနၢ်ပၢၢ်ဒီးန့ၣ် ဟးကတိၤတၢ်ကတိၤလၢအဘၣ်ဒိဘၣ်ထံးပှၤညီနီၤ, တဲဒၣ်လၢအတၢ်မၤသံအဖိအက့ၤဖီၣ်နီၤ, တၢ်အံၤဒ် ထွံၣ်ဒုးမ့ၢ်နီၤ. အဃိန့ၣ် တၢ်မုာ်ပှၢ်တပဲာ်, ယလဲၤဆိၣ်မးန့ၣ်, ယသးပှံၢ်ထီၣ်ဒၣ်, ယလဲၤဆိၣ်မးန့ၣ်, Okay နီၤ, She does look like it. သ့ၣ်ညါဘၣ်နီၤ, ယသးပှံၢ်ထီၣ်ဒၣ်န့ၣ်န့ၣ်, ယၤန့ၣ် ပှၤတဲဒၣ်မ့ၢ်တဘၣ်မူခိၣ်ဘၣ်ကျဲဘၣ်န့ၣ်နီၤ, ယအိၣ်ဃိဒိတကဲဘၣ်နီၤ, ယတၢ်ဆါတမံၤဝဲအံၤနီၤ, တဂ့ၤဘၣ်နီၤ, တၢ်က့ၤသ့ၣ် မၤတဘၣ်ဘၣ်နီၤ, တၢ်ဘျုးနဂုာ်ကျဲးစၢးနီၤ, ပမၤမ့ၢ်သ့ဒီးပမၤလီၤနီၤ, မ့ၢ်ဧါနီၤ, ပတဲတၢ်လၢပကဲပှၤကညီဖိကဒဲကဒဲလီၤ, ပတၢ်ထံၣ်အိၣ်ဒ်လဲၣ်ဒ်လဲၣ်မ့ၢ် မ့ၢ်ဟဲထီၣ်လၢတၢ်ကီတၢ်ခဲန့ၣ် ပကဘၣ်မၤစၢၤလိာ်သးမ့ၢ်နီၤ, ယဲတၢ်ထံၣ်အိၣ်ဒၣ်ဒ်န့ၣ်လီၤနီၤ, 2026 Arsenal လၢအကဲထီၣ်ယုၢ်ကဲလီၤတဲာ် သ့ၣ်ပှၤအမဲရကၤဖိဖီခိၣ် ဘၣ်ဒိဖးဆါညါ ICE တနီၤနီၤလၢ အလိၣ်ဘၣ်စ့န့ၣ် ဖီၣ်နါစိၤတၢ်လီၤ. တနီၤန့ၣ်မၤဝဲဒၣ်လၢတၢ်သိၣ်တၢ်သီမ့ၢ်မး ICE တနီၤန့ၣ်မၤလၢတၢ်သိၣ်တၢ်သီမ့ၢ်နီၤ. ဒ်သိးလၢမုၢ်ကယပာ်ထီၣ်ဒၣ် video တခါမ့ၢ်ဧါနီၤ နီၢ်တဂၤတဲဒၣ်လၢအတခွါမုၣ်ဧါ တခွါမုၣ်ဧါ အဝဲန့ၣ် ICE ပတုာ်အီၤထံၣ်ဧါနီၤ သံကွၢ်ဝဲဒၣ်အီၤ နကဲ citizen ဧါ အဝဲတဲ ကဲ citizen လီၤ ပျးလီၤန့ၣ် ID ဝဲန့ၣ် ဝံၤလီၤနထံၣ်ဧါနီၤ. ဘၣ်ဆၣ်ဒီး ယဆိကမိၣ်န့ၣ် ကဲထီၣ်အါတက့ၢ်လၢဒ်သိးပှၤတနီၤလၢ တတဲကလီတဘၣ်ဘၣ်ဘၣ် တသ့ၣ်ညါတၢ်ခိတၢ်ခံဘၣ်မ့ၢ်ဧါနီၤ စံးဆၢတၢ်တဘၣ်ဘၣ်မ့ၢ်နီၤ လၢပှၤကညီကျါနီၤ ဒီး ID မနုၤမတၤကဘၣ်ပျးလီၤဘၣ်သ့ၣ်သ့ၣ် တသ့ၣ်ညါဝဲက့ဘၣ်နထံၣ်ဧါနီၤ ဒီး တတုာ်ကလာ်ဒီးတၢ်ခံသၢ ပှၤဟဲကဝီၤနၤပှၤကၤပၠးဒီး အဝဲန့ၣ် camouflage ဆ့ကူဆ့ကၤ ပှၤကၠီၣ်ဒီးကျိဒီးဝးဒ်နီၤ အဝဲန့ၣ် ဖုသံပျီၢ်သံလီၤမ့ၢ်နီၤ အဃိသတးန့ၣ်နီၤ အဝဲသ့ၣ်အနီၢ်ကီၢ်ဘၣ်မၤမူဒါသပှၢ်မ့ၢ်နီၤ ပှၤတဲကလီၤဝါကျိာ်တဘၣ်အဃိ က့ၤဖီၣ်ဝဲဒ်တၢ်န့ၣ်ဒ်တဘၣ်လၢကျဲဘၣ်နထံၣ်ဧါနီၤ. နာ်က့တနံၤညါအံၤဒ်ပထံၣ်ကီး ICE video တခါလၢ အဟဲဃ့ၢ်ကမၤမတၤဒ်လဲၣ်ဒီး အလီၤဃံၣ်အခံလီၤဆဲးထုးဝဲသ့ၣ်တခါဒီး ယကွၢ်န့ၣ်ကျၢၤသၣ်ဒၣ်ဂၤဒီး ယကိးယဃဲၤ သုထံၣ်ဧါနီၤ ICE တဂၤန့ၣ် အခံလီၤဆဲးထူနီၤ မ့ၢ်အခံဃံကၤညီ တဲတဘၣ်ဘၣ်နာ်က့ ပတဆၢတၢ်အၢတၢ်သီဒီးပှၤညီနီတဂၤဘၣ် နာ်က့တၢ်တခါဒ် မိၣ်သးနံၤဂီၤက့နီၤ ဒီး ကဲအဂၤတခါန့ၣ်နီၤ နကထံၣ်ဘၣ်ဝဲဒၣ်ခဲခဲအံၤန့ၣ်နီၤ အဝဲန့ၣ်ဟူထီၣ်သးလီၤကဒီးဝဲဒၣ်တခါလၢအဝဲန့ၣ် peace Buddhist monk သ့ၣ်တဖၣ်မ့ၢ်နီၤ အဝဲန့ၣ် Buddha သီခါသ့ၣ်တဖၣ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ် တၢ်လဲၤလၢတၢ်မုာ်တၢ်ခုၣ်အဂီၢ်န့ၣ်နီၤ စးထီၣ်လၢအပူၤကွံာ်တလါလံဘၣ်ယၤနီၤ စးထီၣ်လၢအပူၤကွံာ်တလါလံဒီး ပထံၣ်ဘၣ်ဝဲဒၣ်ဒ်သိးပှၤကမျၢၢ်သ့ၣ်တဖၣ်န့ၣ် တၢ်ထီၣ်ဘးအသူၣ်အသးမ့ၢ်နီၤ အဝဲသ့ၣ်ဘၣ်ကကဲခရံာ်ဖိ ကကဲပှၤဂၤနီၤ ဘၣ်ဆၣ်ဒီးန့ၣ် အဝဲသ့ၣ်န့ၣ် ယထံၣ်ကျဲဒီဘိန့ၣ် အဝဲသ့ၣ်ခိးလီၤဝဲဒၣ်ဒီးလီၤဂာ်လၢဒ်သိး တၢ်ကဲအံၤမ့ၢ်န့ၣ် တထံၣ်ဘှဲနီတဘျီဘၣ် တကးဒံးဘၣ်န့ၣ် မ့ၢ်စ့ၢ်ကီးဝဲဒၣ်တၢ်ပနီၣ်ဖးဒိၣ်တခါမ့ၢ်ဧါနီၤ လၢတၢ်မုာ်တၢ်ခုၣ်အပနီၣ်မ့ၢ်ဧါနီၤ လၢတၢ်ပံာ်ပူၤဘှံးဘှါစှၤသၢဒံးအဆၢကတီၢ်န့ၣ်နီၤ အဃိသတးန့ၣ် အဝဲန့ၣ် အံၤသီခါသ့ၣ်တဖၣ်အတၢ်လဲၤန့ၣ်မ့ၢ်နီၤ ကဲထီၣ်ဒၣ် အဝဲန့ၣ် landmark နီၤ တၢ်ပနီၣ်ဖးဒိၣ်တခါနီၤ လၢအပာ်ဖျါထီၣ်ဒၣ်တၢ်မုာ်တၢ်ခုၣ်အတၢ်ပနီၣ်ဒီး ယထံၣ်ဝဲဒၣ်လၢ အလဲၤတုၤလၢတၢ်လီၢ်တပူၤတပူၤဒီး ဒ်သိးပလံၤသ့ၣ်ဆှၢအီၤသ့ၣ်မ့ၢ် ပှၤကမျၢၢ်သ့ၣ်န့ၣ် ဆၢထၢၣ်ဒီးတနီၤသ့ၣ်န့ၣ် ဒ်သိးတူၢ်လိာ်ဝဲဒၣ်အဝဲန့ၣ် ပယ့ၢ်ကၠိမ့ၢ်နီၤ အဝဲန့ၣ်တၢ်စၢၤတခါန့ၣ်နီၤ အဃိသတးန့ၣ် ဝဲပဖုသ့ၣ်ပပၢ်သ့ၣ်န့ၣ် အကဲ Buddha မ့ၢ်ထံၣ်အဃိသတးန့ၣ် နၢ်ပၢၢ်ဝဲစ့ၢ်မ့ၢ် နၢ်ပၢၢ်မ့ၢ်ဒ်သိးပာ်လံာ်ပာ်ကဲအံၤမ့ၢ်နီၤ ပာ်လံာ်ပာ်ကဲ အဝဲန့ၣ် ဒီး ကဲ ပကတဲဒၣ်ဂ့ၢ်တခါန့ၣ်ဒီး အိၣ်ဒံးကဒီး အဝဲန့ၣ် ခီခီခီ ဒီးဖဲဖဲအံၤန့ၣ်နီၤ ပဆိကမိၣ်လၢ Minnesota ဝဲအံၤန့ၣ်နီၤ နကွၢ်နနံၤနကသံကွၢ်မ့ၢ်ဧါနီၤ ဒီးအလီၤနံၤဘၣ်နီၤ ICE တဂၤန့ၣ် လီၤခံလီၤဆဲးထူန့ၣ် ကျၢၤသးဒၣ်နီၤ ဘၣ်စံးဘၣ်ပိာ်အထံၣ်နီၤ မ့ၢ်ဧါနီၤ ဟးဖီၣ်နါစိၤဘၣ်အိၣ်တနီၤမး တနီၤဒ်န့ၣ် မၤလၢတၢ်သိၣ်တၢ်သီ တနီၤနီၤဒ်န့ၣ် လီၤဂာ်လၢအတၢ်သ့ၣ်ညါနၢ်ပၢၢ်တထီၣ်ဘၣ်စ့ၢ်ကီးဘၣ်ထံၣ်ဧါနီၤ ဒီးပဆိကမိၣ်လၢတၢ်ပံာ်ပူၤတၢ်ဘံဘူစှၤသၢကၢ်န့ၣ် ဒီးပထံၣ်ကဒီးလၢတၢ်ကစီၣ်ဖဲအံၤလၢအဝဲန့ၣ် Homeland Security အခိၣ်နီၤ အဝဲန့ၣ် Homeland Security ဒ်သိးထံလီၢ်ကီၢ်ပူၤတၢ်ဘံၣ်တၢ်ဘၢမူဒါခိၣ်နီၤ Kristi Noem ဒၣ်ဝဲနီၤ တဲဝဲဒၣ်လၢ အဝဲန့ၣ် Federal Law Enforcement Officer နီၤ ပဒိၣ်ပှၤဘၣ်မူဘၣ်ဒါကဟဲအါထီၣ်ကဒီးလၢ Minnesota လၢ Sunday နီၤ လၢတနံၤညါအံၤဒၣ်ဝဲ အဃိန့ၣ် ကမ့ၢ်ဒၣ်ကန့ၣ်ယ ကမ့ၢ်ဒၣ်ကန့ၣ် တနံၤညါအံၤဒီး တၢ်ပံးပူၤပသ့ၣ်တဘၢဘၢညါနီၤ လၢတၢ်လီၢ်ကိးတီၤဒဲးလီၤနီၤ လၢတၢ်လီၢ်ကိးတီၤဒဲးလီၤနီၤ အဃိသတးန့ၣ် ယၤဒ်ယအိၣ်လၢဟံၣ်ဒီနံၤလီၤမးနီၤ. ဝဲန့ၣ် ဆၢမှံ ဆၢမှံတဲမနုၤလဲၣ် I like ice. Okay, you like ice, you can make it to ice cream နီၤ. ဒ်သိးတမ့ၢ်လၢပထီဒါဘၣ် မ်မ့ၢ်ကဒ်သိးဘၣ်မၤတၢ်လၢတၢ်မ့ၢ်တၢ်တီက့နီၤ မ့တမ့ၢ်တတီဘၣ်ဒ်န့ၣ် ပကတဲလီၤမးမ့ၢ်ဧါနီၤ ဘၣ်မနုၤဃိလဲၣ် တၢ်ခါဒ် မ့တမ့ၢ်တတီဒ်ပှၤတဲကွၢ်ဒဲးလီၤ. ICE တဖၣ်အဝဲသ့ၣ်အိၣ်ခိး border control တမံၤဧါ မ်ဟးထီၣ်လၢ city အပူၤ မၢအက့ၤမၤက့ၤအမူဒါနီၤ. တၢ်လၢ ICE န့ၣ် တမ့ၢ်ဝဲဒၣ် border control တခါဧိၤဘၣ်နီၤ. အဃိသတးန့ၣ် ယထံၣ်မး video တခါလၢအတဲဒၣ်လၢနကဲ border control နကဘၣ်အိၣ်လၢ border လီၤမ့ၢ်ဧါနီၤ. ဘၣ်ဆၣ်ဒီးတၢ်လၢ ICE န့ၣ် ပာ်ဃုာ် border control က့နီၤ. ဘၣ်မနုၤဃိလဲၣ် အဝဲသ့ၣ်အမူဒါန့ၣ်နီၤ Okay, အဝဲသ့ၣ်အမူဒါန့ၣ် ကဲဝဲဒၣ်လၢ Immigration and Custom Enforcement နီၤ. Immigration နီၤ စံးတၢ်န့ၣ် ပှၤနုာ်လီၤထံလီၢ်ကီၢ်ပူၤဒီး custom နီၤ တၢ်သိၣ်တၢ်သီတၢ်ဘျၢနီၤ enforcement နီၤ ဘၣ်မၤဃံးဝဲဒၣ်နီၤ. အဃိန့ၣ် အဝဲသ့ၣ်အမူဒါဒ်န့ၣ် မ့ၢ်ဝဲဒၣ် Immigration Custom Enforcement အဃိသတးန့ၣ် အကအိၣ်လၢကီၢ်ဆၢသ့ၣ်သ့ၣ် အကအိၣ်လၢကီၢ်ပူၤသ့ၣ်သ့ၣ်လီၤ မ့ၢ်ဧါနီၤ. တၢ်လီၢ်လၢအဝဲဆိကမိၣ်ဝဲဒၣ်လၢပှၤဟဲအိၣ်လၢခူသူၣ်ခူလံာ်ဒီး ပှၤလၢတဖီၣ်သဲစးဒီး အဝဲသ့ၣ်ကလူၤဖီၣ်ဝဲဒၣ်လီၤနီၤ. ဒီးတမ့ၢ်လၢပဆီၣ်ထွဲတခီတၢၤ ICE ဒီးပတဲဘၣ် this is the meaning နီၤ ကဲအခီပညီဒ်န့ၣ် ဘၣ်မနုၤဃိလဲၣ် ဒ်တဲသိးဝဲဒၣ်ဒီးတၢ်မ့ၢ်တၢ်တီဝဲဒၣ်အသိးလီၤလၢ Obama အစိၤနာ်က့သ့ၣ်န့ၣ်နီၤ ICE လူၤဖီၣ်ပှၤနီၤ. Obama န့ၣ် ဖီၣ်ပှၤအါဒိၣ်န့ၢ်ဒံး Donald Trump ဒံးနီၤ က့ၤဆှၢပှၤလၢသၢကကွဲၢ်ညါမးနီၤ. အဃိသတးန့ၣ် မ့ၢ် Donald Trump ဝဲကပြၢဝဲဒၣ်ဒီး Obama ဟီအတဲတဘၣ်ဘၣ်နီၤလၢအံၤနီၤ အဃိန့ၣ် ကွၢ်စၢ်ဝဲနီၤ အဝဲန့ၣ်လၢ Minnesota န့ၣ် အဝဲန့ၣ် ICE ဖီၣ်ပှၤဆံးအါလဲၣ်နီၤ during this weekend ကဲ ပကဆဲးကွၢ်စၢ်ဝဲနီၤ. အဃိန့ၣ် အတဲဝဲဒၣ်လၢတနွံညါအံၤနွံကတၢၢ်န့ၣ် အတဖီၣ်ပှၤထဲန့ၣ်ကဲဆိဘၣ်ဒီး ဒီးအပံပူၤတဘၢဘၢညါ တဖီၣ်ပှၤထဲန့ၣ်ကဲဆိဒီးမ့ၢ်ဝဲလဲၣ်နီၤ. တဲဒၣ်လၢ ကဲဝဲဒၣ်လၢ အကဲဒၣ် large operation လီၤမးနီၤ ကဲဒၣ်ဒ်သိးလၢအနီၣ်ဂံၢ်နီၣ်ဒွးဒ်အါနီၤ. နာ်က့သ့ၣ်အီၤဒ်န့ၣ် လၢ Minneapolis ဖဲန့ၣ်န့ၣ်နီၤ လၢ ICE protest အဆၢကတီၢ်ဒ်န့ၣ်နီၤ အဝဲသ့ၣ်ဖီၣ်ဝဲဒၣ်ပှၤဒ် 29, 30 မးနီၤ ဒ်သိးပှၤလၢအ protest လီၤယဲ တၢ်ခါန့ၣ် ဒ်ဘၣ်ဃးလၢပှၤလၢအ protest လီၤနီၤ. မ်မ့ၢ်ကဘၣ်ဃးလၢပှၤလၢအဖီၣ်ဝဲဒၣ် အနီၣ်ဂံၢ်နီၣ်ဒွးန့ၣ် တအိၣ်ဘၣ်နီၤ. နာ်က့လၢထံကီၢ်ဒီဘ့ၣ်အပတီၢ်နီၤ လၢကီၢ်အမဲရကၤဒီဘ့ၣ်အပတီၢ်ဒ်န့ၣ်နီၤ တနံၤတနံၤန့ၣ် ဖီၣ်ဝဲဒၣ်လၢအဂၤ 800 ဘျဲၣ်ညါ 824 ဂၤထဲန့ၣ်ညါ တၢ်န့ၣ်တစှၤဘၣ်နီၤ. အဖီၣ်ဝဲဒီဒူၣ်ညါမးနီၤ. For my view, most of protests are aggressive and most of the protests are violent နီၤ. အဝဲသ့ၣ် aggressive ဖးဒိၣ်ညါက့နီၤ. ဒီးပဒိၣ်ဖဲအံၤနာ်က့ဆီၣ်ထွဲအဝဲသ့ၣ်က့မးနီၤ. အဃိသတးန့ၣ် ပဒိၣ်ဖဲအံၤန့ၣ် ဆီၣ်ထွဲဒီး နၤဆူၣ်ယၤဆူၣ်မး ယအဲၣ်ဒိးစံးတၢ်န့ၣ်နီၤ. နၤဆူၣ်ယၤဆူၣ်အန့ၣ်ပျံၤထီၣ်တဲလီၤနီၤ. တနံၤပှၤဟဲဖီၣ်ပှၤဘူၣ်လိာ်အသးဒီးယအိၣ်လီၤနီၤ မ့ၢ်ဧါ. အဝဲန့ၣ် Okay ကဲ ခဲအံၤန့ၣ် ယကတဲပၠးဝဲဒၣ်သုပှၤတဂၤဝဲအံၤအဂ့ၢ်နီၤ. ပှၤတဂၤအဂ့ၢ်ဝဲန့ၣ် ဟူထီၣ်သးလီၤန့ၣ် သုထံၣ်ဝဲဒၣ်လံဧါ. ပှၤတဂၤဝဲအံၤန့ၣ်နီၤ Okay လၢ ယကဖိလၢဝဲဒၣ် မ့ၢ်ထဲကၠီၤပာ်ဟီ ဒီး မ့ၢ်ယသးပ့ၤနီၣ်ဆှၢန့ၣ်ဖဲအီၤ တဲနီၤ Okay, okay ယဆိကမိၣ်ယဃုဘၣ်လီၤ နာ်က့အဝဲတခါနီၤ. ဒီးအဝဲအံၤန့ၣ် ကဲဝဲဒၣ် website လၢ ICE မ့ၢ်ဖီၣ်ပှၤဒီး နမ့ၢ်အဲၣ်ဒိးသ့ၣ်ညါဒီး နလဲၤဃုအီၤသ့မးနီၤ. အဝဲ website ဝဲအံၤန့ၣ် ကဲဒၣ် US Immigration and Custom Enforcement နီၤ USICE နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ အဝဲဖဲအံၤန့ၣ်နီၤ USICE နီၤ ဒ်သိး ICE မ့ၢ်ဖီၣ်ပှၤတဂၤဒီး နမ့ၢ်အဲၣ်ဒိးသ့ၣ်ညါန့ၣ်နီၤ နလဲၤဖဲန့ၣ် နဖၢနုာ်လီၤဝဲဒၣ် A number နီၤ A နီၣ်ဂံၢ် ဘျီန့ၣ်ထံကီၢ်လၢအအိၣ်ဖျဲၣ်ထီၣ်ဝဲဒၣ်နီၤ ထံကီၢ်လၢအအိၣ်ဖျဲၣ်ထီၣ်ဝဲဒၣ်ဒ်န့ၣ် နကွၢ်ဖျါလီၤနီၤ. Okay ယကကွၢ် ယကဆဲးကွၢ်စၢ်ဝဲနီၤ ဒ့ခွါတဂၤန့ၣ် မ့ၢ်ဃုအီၤကဘၣ်ကဲနီၤ. Myanmar အိၣ်ဖဲလဲၣ်, မ့ၢ်အကွဲးလၢ Burma မ့ၢ် Myanmar လဲၣ်, Malaysia, Mexico, ယဆိကမိၣ်ကွဲးလၢ Burma ယက့ၤကွၢ်စးလၢ Burma နီၤ, B, Bahrain, Bermuda, Brunei, okay, Burma, ဒီးအ့ၣ်နီၣ်ဂံၢ်န့ၣ် ယကွၢ်စးဘၣ်နီၤ, အဝဲ အိၣ်ကဒီးလၢ phone လၢအဝဲတဖျၢၣ်န့ၣ်န့ၣ် ဝံၤဝဲန့ၣ် Okay, နာ်က့သ့ၣ်ပှၤထံၣ်လံမ့ၢ်နီၤ, local ဘၣ်လံနီၤ. Okay, ယကပျးန့ၢ်သုလၢတၢ်ကစီၣ်တခါအံၤလၢအဝဲန့ၣ် ပှၤတဂၤလၢအဝဲန့ၣ် Rob Graham နီၤ. အဝဲန့ၣ်လဲၤထုးထီၣ်ဝဲဒၣ် တၢ်ဃံတၢ်ကွဲလၢအဝဲန့ၣ် တၢ်သွၣ်ခိၣ်န့ၣ်မ့ၢ်နီၤ, မ့ၢ်ဘၣ်မတၤဒ်လဲၣ် ဘၣ်လဲၤထုးထီၣ်ဝဲဒၣ်နီၤ. အဃိန့ၣ် အိၣ်ဖဲလဲၣ်တၢ်ကစီၣ်တခါအံၤန့ၣ် ပှၤတဂၤအံၤန့ၣ် ပှၤပာ်လီၤဝဲဒၣ်အဂ့ၢ်န့ၣ် Okay, ဘၣ်လဲၤကွၢ်လၢ Google လီၤနီၤ, ဃုလၢ Facebook ခါကိးဒိၣ်စဲးနီၤ. Okay, သုနၢ်ဟူလံမ့ၢ်ဧါ, အဝဲန့ၣ် man arrested for အဝဲန့ၣ် dead body. Okay, ပှၤတဂၤဝဲလီၤ. Okay, ယပျးန့ၢ်သု ဒီးအဝဲအိၣ်လၢတၢ်ခဲ graveyard robber နီၤ. တၢ်န့ၣ် ယဆိကမိၣ်လၢယ share နုာ်လၢယ file မုၢ်ကလံ တ share နုာ်ဘၣ်ဘၣ်. အိၣ်လံ okay, ပှၤတဂၤအံၤ okay, သးပျးန့ၢ်သုပှၤတဂၤအံၤန့ၣ်, ပှၤတဂၤဝဲအံၤန့ၣ် သုထံၣ်ဘၣ်ဝဲဒၣ်လံဧါ, သုထံၣ်ဘၣ်ဝဲဒၣ်လံ အဝဲန့ၣ်အတၢ်ကစီၣ်တခါန့ၣ်လံဧါ. အဝဲန့ၣ် အမံၤမ့ၢ်ဝဲဒၣ်လၢ မတၤဒ်လဲၣ် အအိၣ်ဝဲဒၣ်လၢ Pennsylvania မ့ၢ်နီၤ, အအိၣ်ဝဲဒၣ်လၢ Pennsylvania တဝဲနီၤ, ဒီးလၢဒီတလါအတီၢ်ပူၤတဝဲန့ၣ်နီၤ, အဝဲလဲၤဃုာ်ဝဲဒၣ်တၢ်လၢတၢ်သွၣ်ခိၣ်တဝဲနီၤ, အဝဲလဲၤဃုာ်ဝဲဒၣ်တၢ်လၢတၢ်သွၣ်ခိၣ်တဝဲနီၤ, လၢအဝဲန့ၣ် ဒ်သိးတၢ်သွၣ်ခိၣ်တဖျၢၣ်န့ၣ်အီၤဒ်န့ၣ် တၢ်သွၣ်ခိၣ်လီၢ်လံၤ ဖးယံာ်လံမ့ၢ်နီၤ. ပှၤတဂၤအံၤန့ၣ် အမံၤမ့ၢ်ဝဲဒၣ် Jonathan Gerlach နီၤ. Jonathan န့ၣ် အသးနံၣ်ဝဲဒၣ် 34 နံၣ်နီၤ. ဒီးခဲအံၤတဝဲန့ၣ် ဘၣ်တၢ်လိာ်ကွီၢ်ဝဲဒၣ်လၢ တၢ်မူတၢ်ရၤခါ 500 တဝဲနီၤ, လၢတၢ် report ထီၣ်ဝဲဒၣ်လၢအဝဲလဲၤနုာ်လီၤဝဲဒၣ်လၢ Mount Moriah Cemetery နီၤ, လၢအဝဲဒၣ်လၢ Yeadon နီၤ, Mount Moriah Cemetery နီၤ, အဝဲလဲၤနုာ်လီၤဝဲဒၣ်လၢ တၢ်သွၣ်ခိၣ်တဝဲနီၤ, ဘျီဒ်န့ၣ် ခူၣ်ထီၣ်ဝဲဒၣ်ပှၤဃံပှၤကွဲသ့ၣ်တဖၣ်နီၤ. အဃိန့ၣ် ပှၤတဂၤ မ့ၢ်နဟးခူၣ်ထီၣ်ပှၤဃံပှၤကွဲန့ၣ်မ့ၢ် အမ့ၢ်အအိၣ်ဒီး mental disorder တမံၤမံၤဟီဧါ, မ့ၢ်အခိၣ်နူာ်တဘၣ်လီၢ်ဘၣ်စးဘၣ်ဟီဧါနီၤ, အကဲ psycho ဟီဧါနီၤ. အဃိန့ၣ် တဲဒၣ်စးထီၣ်ဝဲဒၣ်လၢ လါ November လၢအပူၤကွံာ်တနံၣ်တဝဲနီၤ, ဒီးတုၤဝဲဒၣ်လၢ December တဝဲနီၤ, ဒီးအဝဲဟးခူၣ်ဝဲဒၣ် ဟးခူၣ်ထီၣ်ဝဲဒၣ်ပှၤသံတဝဲနီၤ, လၢတၢ်သွၣ်ခိၣ်တဝဲနီၤ. အဝဲန့ၣ် ခီပတဲတၢ်ဂ့ၢ်မုၢ်ကခါဝံၤလံနီၤ. ဘျီဒ်န့ၣ် အဆိကတၢၢ်န့ၣ် ပှၤထံၣ်ဝဲဒၣ်လၢအကါ, ပှၤထံၣ်ဝဲဒၣ်လၢအကါခီၣ်ထံးန့ၣ် တၢ်ဃံတၢ်ကွဲးဘီန့ၣ်န့ၣ် ဒ်သိးပှၤကိးဝဲဒၣ်ပလံးမ့ၢ်နီၤ, ဘျီပလံးဟဲဘီန့ၣ်န့ၣ်နီၤ, ပလံးထံၣ်ဝဲဒၣ်လၢအကါပူၤန့ၣ် အိၣ်ဝဲဒၣ်ဒ်သိးပှၤကညီခိၣ်သၣ်ဃံဧါ, ပှၤကညီအဃံကွဲကါန့ၣ်သ့ဧါနီၤ. ဘျီတနီၤနီၤန့ၣ် တဲဒၣ်လၢ pacemaker နီၤ, ဒ်သိးပှၤသးဖျၢၣ်နီၤန့ၣ် အသူ pacemaker န့ၣ် တၢ်တခါန့ၣ်အိၣ်ဒ်လီၤနီၤ. ဘျီလၢအဟံၣ်တဝဲန့ၣ်နီၤ ပှၤကညီအသံစိာ်အဃံန့ၣ်အိၣ်ဒီဒူၣ် ကအိၣ်ဝဲဒၣ်လၢအခါကယၤညါနီၤ. ဒီးခီတၢ်မၤနီၣ်ပာ်ဖျါထီၣ်ဝဲဒၣ်လၢ အဝဲ ပတဲတၢ်လဲၣ်နီၤ, အဝဲန့ၣ် ထုးထီၣ်ဝဲဒၣ်ပှၤဃံပှၤကွဲးသ့ၣ်မတၤသ့ၣ်မ့ၢ်နီၤ, မ့ၢ်အမၤဝဲဒၣ်မတၤဒ်လဲၣ်တသ့ၣ်ညါဘၣ်နီၤ. ဒီးဟးအိးထီၣ်ဝဲဒၣ်ပှၤတၢ်သွၣ်ခိၣ်နီၤ, ဒီးဟးခူၣ်ထီၣ်ဝဲဒၣ် ဒီးဟံးထီၣ်ဝဲတၢ်ဃံတၢ်ကွဲးသ့ၣ်တဖၣ်နီၤ. အဃိန့ၣ် အကမၤမနုၤလဲၣ်အီၤန့ၣ် ပတဲလီၤတံၢ်တဘၣ်ဘၣ်နီၤ. ယဆိကမိၣ်သးန့ၣ် နဘၣ်အိၣ်ခိးဝဲဒၣ်တစဲးဒ်သိးလၢ တၢ်ဂ့ၢ်တၢ်ကျိၤကဟဲဖျါထီၣ်ဝဲဒၣ်ခဲလၢာ်ခဲဆ့မ့ၢ်နီၤ. Investigation န့ၣ် စးထီၣ်ဝဲဒၣ်လၢ January 6 သီတဝဲနီၤ. တဲဝဲဒၣ်လၢအဝဲလဲၤခူၣ်ထီၣ်ဝဲဒၣ်ပှၤဃံလၢတၢ်သွၣ်ခိၣ်နီၤ, ဘျီဟးထီၣ်ဝဲဒၣ်နီၤ, ဟးကၠီၣ်ဝဲဒၣ်ဒီး crowbar မ့ၢ်နီၤ, ဒ်သိးထးလၢပှၤတကဲးထီၣ်တၢ်သ့ၣ်မတၤသ့ၣ်မ့ၢ်ဂ့ၤနီၤ. ဒီး ပလံးတဲဝဲဒၣ်မ့ၢ်နီၤ လၢမၤတၢ်အကဲပလံးအနံၣ် 30 အတီၢ်ပူၤန့ၣ်နီၤ အဝဲအံၤန့ၣ်မ့ၢ်တၢ်လၢဒ်သိး တၢ်တမံၤလၢအလီၤပျံၤကတၢၢ်မ့ၢ်နီၤ ပှၤကညီတဂၤအံၤန့ၣ် ကိးညါလၢအတဟါမၤသံပှၤညီဘၣ်နီၤ အခူၣ်ထီၣ်ဝဲဒၣ်ပှၤသံပှၤကၠိအကျါန့ၣ် ပာ်ဃုာ်ဒီးပှၤဖိသၣ်ပၢ်ယ့ၣ်နီၤ ပှၤသးပှၢ်ဒီးပၢ်က့ၣ်နီၤ ဒီးလၢအဟံၣ်တဝဲန့ၣ်နီၤ ပှၤသံကၠိသ့ၣ်တဖၣ်အံၤန့ၣ်နီၤ အက့ၤ mummify ဝဲဒၣ်နီၤ ဒ်သိးအက့ၤဘိၣ်ထီၣ်ဝဲဒၣ်န့ၣ် မ့ၢ်ပှၤဝဲအံၤန့ၣ် အခုၣ်နူာ်န့ၣ် တဘၣ်လီၢ်ဘၣ်စးဘၣ်ဒ်လီၤတံၢ်နီၤ မ့ၢ်ဧါ တဲဒၣ် တၢ်သံကၠိအဃံတနီၤနီၤန့ၣ် သးဖးယံာ်နီၤ လၢခံလၢပျၢၤလံမ့ၢ်နီၤ တၢ်သွၣ်ခိၣ်ဖျဲၣ်န့ၣ် အိၣ်သူၣ်လီၤသးလၢ 1800 အပူၤလံမ့ၢ် နထံၣ်ဧါနီၤ အဃိန့ၣ် ပှၤသံလံန့ၣ်ဒီး ပှၤတသံဘၣ်မုၢ်မုၢ်နီၢ်နီၢ်ဘၣ် လဲၤခူၣ်ထီၣ်က့ၤပှၤကညီနီၤ လဲၤခူၣ်ထီၣ်က့ၤပှၤသံကၠိနီၤ အဃိန့ၣ် ဒီပုၢ်ဝဲၢ်နီၤ ယမ့ၢ်သံဒီး အခူၣ်ထီၣ်က့ၤယၤကန့ၣ်တဂ့ၤနီၤ နၢ်ဟူဧါ ကသံမကၢ်တဝဲနီၤ ပှၤသံလံဒီး လဲၤခူၣ်ထီၣ်က့ၤဃံကွဲကမၤမတၤဒ်လဲၣ်နီၤ မ့ၢ်ဧါ အဃိန့ၣ် တၢ်မနုၤလီၤဆီဖဲလဲၣ် ယပျးန့ၢ်သု တဟဲထီၣ်လၢနီတမံၤလဲၣ် မ့ၢ်အဆါဝဲဟီ သ့ၣ်ညါဘၣ် ပှၤတနီၤနီၤတဲဒၣ်လၢအဆါဝဲဒၣ်နီၤ အခူၣ်ထီၣ်ဒီးအဆါဝဲဒၣ်နီၤ မ့ၢ်နမ့ၢ်ဆါန့ၣ် မတၤကပှ့ၤဝဲဒၣ်လဲၣ်နီၤ တၢ်ဒ်န့ၣ် ဟးခူၣ်ထီၣ်ပှၤသံကၠိအဆါအီၣ်တခါဒ် တဘၣ်ဘၣ်နီၤ I don't know something နီၤ something နီၤ လၢဟံၣ်န့ၣ်က့ၤအိၣ်ဒီးပှၤခူၣ်သးဃံ ခူၣ်သးဃံဝဲန့ၣ် ယဆိကမိၣ်ညိကဃုာ်တၢ်ကါနီၤ ကဲ တၢ်သံကွၢ်ဂၤဝံၤဒံး တၢ်သံကွၢ်ဂၤမ့ၢ်တအိၣ်ဘၣ်ဒီး ပကဘၣ်မၤတၢ်ဂၤဝံၤဒံးနီၤ လီၤပျံၤရၢ်တဲနၤ ဟီၣ်ခိၣ်ချၢဝဲန့ၣ် ပှၤကညီအိၣ်အါဒံအါဂၤအမျိုးလီၤနီၤ ပှၤနီၤနီၤ နဟါလၢအဆူၣ်ကျါ အဟါလၢနဆူၣ်ကျါ ဘၣ်သ့ၣ်သ့ၣ်အကဲပှၤလၢအလဲၤခူၣ်ထီၣ်ပှၤသံကၠိဧါ ဘၣ်သ့ၣ်သ့ၣ်အဟးမၤသံပှၤဒၣ်လဲာ်န့ၣ် တသ့ၣ်ညါဘၣ်နီၤ အဃိန့ၣ် လီၤပျံၤဒိၣ်မးနီၤ အမဲရကၤဝဲန့ၣ် ယအိၣ်န့ၣ် ပှၤဘၣ်ပလီၢ်သူၣ်ပလီၢ်သးယဲနီၤ ဒ်သိး ပှၤနီၤလၢဟးပှ့ၤတၢ်ဖိတၢ်လံၤလၢ Facebook ဆူၣ်နီၤ ဒ်သိးယဝၤန့ၣ် ဟးပှ့ၤတၢ်လၢ Facebook ဆူၣ်ရၣ်နီၤ နဟးပှ့ၤတၢ်န့ၣ်မ့ၢ်လံနီၤ ပှၤမၢနလဲၤဟံးတၢ်ဖိတၢ်လံၤလၢဖဲအံၤဖဲန့ၣ် နလဲၤတဂၤဝံၤ ပှၤမ့ၢ်မၤသံနၤဒ်ဒ့ဝဲန့ၣ်မ့ၢ်ဧါ တၢ်ကန့ၣ်ကဲထီၣ်အိၣ်နီၤ ပှၤလီၤဆီဒၣ်လၢပိာ်မုၣ်ပိာ်မၢၤနီၤနီၤ ဒ်သိး လၢညါတတီၤန့ၣ် တၢ်ဂ့ၢ်တၢ်ကျိၤထီၣ်ဝဲဒၣ်ရၤမးနီၤ ဒ်သိး ပှၤဖိသၣ်သးစၢ်လိၣ်ဘိသ့ၣ်န့ၣ်နီၤ ပှၤဟဲထဲးအီၤ message လၢ social media ပူၤနီၤ ဘျီဒ်န့ၣ် ပှၤတၢ်ဖိဒံဖိသၣ်န့ၣ် အတၢ်ဆိကမိၣ်တထီၣ်ဘးဘၣ်မ့ၢ်ဧါနီၤ ပှၤမၢအဆှၢန့ၢ်တၢ်ဂီၤဘ့ၣ်ဆ့ဒၢ မ့တမ့ၢ်ဆှၢန့ၢ်တၢ်ဂီၤလၢဒ်သိးအတကြၢးတဘၣ်နီၤ မ့ၢ်ဝံၤအန့ၣ် ပှၤဖီၣ်ဃံးက့ၤအီၤလၢပှၤဃ့အီၤလၢကျိၣ်လၢစ့ဧါနီၤ ပှၤတဲလၢနမ့ၢ်တမၤနမ့ၢ်တဟ့ၣ်ဘၣ်န့ၣ်နီၤ ပကရၣ်လီၤနတၢ်မုာ်တၢ်ဂီၤဒ်ဒ်ဘၣ်သ့ၣ်တဖၣ်နီၤ တနီၤနီၤန့ၣ် တုၤလၢအကၢသံလီၤသးအိၣ်နီၤ ပှၤနီၤနီၤဒီးပာ်အဲၣ်တီပှၤလၢဒ်သိး social media ပူၤလၢ online ကန့ၣ်သ့ၣ်နီၤ dating app သ့ၣ်မတၤသ့ၣ်နီၤ လဲၤထံၣ်လိာ်ပိာ်ခွါနီၤဒီး တၢ်မၤသံအီၤကန့ၣ်သ့ၣ်ကဲထီၣ်ဝဲဒၣ်အိၣ်မ့ၢ်နီၤ အဃိန့ၣ် မုၢ်မဆါတနံၤညါအံၤဝဲန့ၣ်နီၤ ပသူဝဲဒၣ် internet နီၤ ပအိၣ်ဝဲဒၣ်ဒီး internet ဝဲအံၤန့ၣ် လၢတၢ်ဂ့ၤတပၤအီၤဒ်န့ၣ် တၢ်ကစီၣ်သ့ၣ်န့ၣ် ဟဲထီၣ်တဘျီဃီန့ၣ်ထံၣ်တဘျီဃီမ့ၢ်ဧါနီၤ တၢ်ကစီၣ်သ့ၣ်မတၤသ့ၣ်မ့ၢ်တၢ်မၤသးလၢဟီၣ်ခိၣ်ဒီဘ့ၣ်န့ၣ် နထံၣ်ဘၣ်ဝဲဒၣ်ချ့ဒိၣ်မးဒီး ပအိၣ်လၢအမဲရကၤနီၤ ဒီပုၢ်ဝဲၢ်အိၣ်လၢထံလီၢ်ကီၢ်ပူၤ အိၣ်လၢထံဂုၤကီၢ်ဂၤန့ၣ်နီၤ ပထံၣ်ဘၣ်လိာ်သးနီၤ ပကိးလိာ်သးထံၣ်ဘၣ်လိာ်သးညီနီၤ ဘၣ်ဆၣ်ဒီး မ့မ့ၢ်ဝဲဒၣ်လၢ တၢ်လၢအတဂ့ၤတပၤအီၤဒ်န့ၣ်နီၤ တမံၤန့ၣ်နီၤ တၢ်လၢ social media ပူၤန့ၣ် တၢ်အိၣ်ဝဲဒၣ်အကလုာ်မျိုးမျိုးမ့ၢ်ဧါနီၤ တဘျီတခီၣ်တၢ်ကစီၣ်သ့ၣ်တဖၣ်န့ၣ်နီၤ နကွၢ်ဘီန့ၣ် သူၣ်ပျံၤသးဖုးနီၤ ကဲထီၣ်က့ၤဝဲဒၣ်လၢ နမံတန့ၢ်လၢၤဘၣ်နီၤ ပျံၤတၢ်ဖုးတၢ်အိၣ်တ့ၢ်ဝဲဒၣ်ကန့ၣ်သ့ၣ်အိၣ်မ့ၢ်ဧါနီၤ ဒီးတနီၤနီၤဒ်န့ၣ် ဒ်သိး တၢ်ဂ့ၢ်တၢ်ကျိၤလၢ social media ပူၤ နတဲဒၣ်တစဲးတမှဲၤဒီး ပှၤဆိကမိၣ်ကမၣ်နၤနီၤ ပှၤဆိၣ်နၤထုနၤ အ့ၣ်လိာ်ဝၢ်လိာ်သးဟ့လိာ်သးကန့ၣ် အိၣ်ကဒီးစ့ၢ်မ့ၢ်ဧါနီၤ အဃိန့ၣ် တၢ်လၢ social media ဝဲအံၤန့ၣ် သူမ့ၢ်သ့န့ၣ်ဂ့ၤလီၤ သူမ့ၢ်တသ့ဘၣ်ဒ်န့ၣ် ကဲထီၣ်ဝဲဒၣ် တၢ်မံၤဟးဂီၤသၣ်ဟးဂီၤတၢ်ကိၢ်တၢ်ဂီၤစ့ၢ်လီၤနီၤ နတဲနတပျံၤတၢ်ဘၣ် ဖဲမဟါနသွံၣ်ကိၢ်နီၤ ပျံၤဝဲလဲၣ်နီၤ ခဲအံၤဒၣ်ဝဲန့ၣ် သပှၢ်တၢၢ်ပျံၤဝဲလဲၣ်နီၤ ပပျံၤတၢ်တၢ်ခါန့ၣ်လီၤဆီဆီမးမ့ၢ်ဧါ ပပျံၤတၢ်စံးတၢ်န့ၣ် ပှၤတမုာ်တနီၣ်အိၣ်န့ၣ် ပဘၣ်ပျံၤဝဲမ့ၢ်ဧါနီၤ မ့ၢ်ဘၣ်လၢပှၤဟဲမၤဘၣ်ဒိပပှၤကလုာ်ဒီး ပပှၤတဝၢဒီး ပပျံၤဝဲလဲၣ်နီၤ မ့ၢ်ဘၣ်သူၣ်ဂဲၤခဲဒုးသူၣ်ဂဲၤတၢ်ခါန့ၣ် လီၤဆီဆီမးနီၤ တၢ်လၢတၢ်ပျံၤတၢ်ဖုးန့ၣ် အိၣ်လၢအလီၢ်လီၢ်လီၤနီၤ မ့ၢ်ဧါ Okay ကဲ ဒီပုၢ်ဝဲၢ်သ့ၣ် အဃိသတးန့ၣ် ယဆိကမိၣ်လၢ Minnesota ပူၤဒ်န့ၣ် ICE တၢ်ဟူးတၢ်ဂဲၤဒ်ကအိၣ်ဝဲဒၣ်ဒ်လီၤနီၤ ပှၤလၢအပျံၤတၢ်ဖုးတၢ်သ့ၣ်တဖၣ်ဒ်န့ၣ် ယဟ့ၣ်ဂံၢ်ဟ့ၣ်ဘါသုလီၤနီၤ လၢသုလဲၤမ့ၢ်တဘူၣ်က့ၤမ့ၢ်တဘူၣ်ဒီး အဝဲန့ၣ် တလိၣ်လဲၤန့ၢ်ဆူၣ်က့ၤန့ၢ်ဆူၣ်ဘၣ် မ့ၢ်ဧါနီၤ မ့ၢ်ဘၣ်မနုၤဃိလဲၣ် ပှၤလၢအတဲသ့ နၢ်ပၢၢ်တၢ်သ့ၣ်တဖၣ်ဒ်န့ၣ် ဟးထီၣ်က့ၤလီၤဒ်န့ၣ် တၢ်ဂ့ၢ်ကီတအိၣ်ဘၣ်မ့ၢ်ဧါနီၤ. ဘၣ်ဆၣ်ဒီးပှၤကညီတနီၤနီၤဒီး တဲပှၤကျိာ်ပှၤကျါတဘၣ်ဘၣ်ဒီး ပျံၤတၢ်ဖုးတၢ်ကန့ၣ်သ့ၣ်အိၣ်မ့ၢ်ဧါနီၤ. အဃိသတးန့ၣ် ကွၢ်လၢတဂၤလၢကစၢ်တၢ်အိၣ်သးန့ၣ် ကစၢ်သ့ၣ်ညါလီၤသးလီၤမ့ၢ်ဧါနီၤ. နာ်က့သ့ၣ်မ့ၢ်ဟးထီၣ်က့ၤလီၤန့ၣ် မ့ၢ်ကဲ citizen ဒီးဟးကၠီၤ ID နီၤ, မ့ၢ်အဲၣ်ဒိးဟးကၠီၤ passport ဒီးဟးကၠီၤနီၤ. နာ်က့ဒ်သိးမုၢ်ကပှၤပျးလီၤ ID ဒီးတူၢ်လိာ်ဝဲဒၣ်အိၣ်လီၤမ့ၢ်ထံၣ်ဧါနီၤ. မ့မ့ၢ်လၢပှၤလၢအကဲ green card န့ၣ် သုဟးကၠီၤသု green card နီၤ. သုအိၣ်ဒီး green card နာ်က့ မ့ၢ်ဒၣ်သုကဲပှၤလၢ အိၣ်လၢထံလီၢ်ကီၢ်ပူၤလၢအဖိသဲစးလီၤမ့ၢ်နီၤ, သုမ့ၢ်ဒၣ် legal လီၤနီၤ. အဃိန့ၣ် သုမ့ၢ်တကဲ citizen ဘၣ်ဒီး ပှၤမ့ၢ်စးကွၢ်သုဒီး သု citizen မ့ၢ်ဘၣ်ဒီး သုတဲလၢသုကဲ permanent resident န့ၣ်နီၤ. ပှၤမ့ၢ်သံကွၢ်လၢ နမၤကမၣ်ဘူးတၢ် နမ့ၢ်တမၤကမၣ်ဘၣ်ဒီး နတဲလၢနတမၤကမၣ်ဘၣ်န့ၣ်နီၤ, နနီၢ်ကစၢ်တဂၤတၢ်အိၣ်သးန့ၣ် နကစၢ်သ့ၣ်ညါလီၤမ့ၢ်ဧါနီၤ, ပလဲၤတဲကနၤတသ့ဘၣ်မ့ၢ်ဧါနီၤ. အဝဲန့ၣ် အဝဲန့ၣ်န့ၣ်ထံၣ်ဧါနီၤ, ပှၤကမျၢၢ်တူၢ်လိာ်ဝဲဒၣ် ခီလီၤတူၢ်လိာ်ဝဲဒၣ်သီခါဒီဒူၣ်နီၤ, ခီလီၤတူၢ်လိာ်ဝဲဒၣ်သီခါဒီဒူၣ်နီၤ. ဟ့ၣ်လီၤဝဲဒၣ်ဒီး သ့ၣ်ဒီဖီတနီၤနီၤ, ဟ့ၣ်လီၤဒၣ်ဒီးသ့ၣ်ဒီဖီတနီၤနီၤ. သီခါသ့ၣ်တဖၣ်အံၤ နာ်က့တူၢ်ဆါခီၣ်ဆါတၢ်ဖးညါနီၤ, လဲၤဝဲတၢ်ဂၢၢ်တၢ်ချံနီၤ, ဒီးအမံၤလၢ်လၢအကထိနီၤ, လဲၤဝဲဒီးတနီၤန့ၣ် တဒၢးခီၣ်ဖံးဘၣ်နီၤ, ဒီးအဝဲသ့ၣ်ဟးကၠီၤလီၤဝဲဒၣ် အဝဲန့ၣ် တၢ်အီၣ်လၢပှၤဟ့ၣ်ဒုးအီၣ်တဘျီဂီၢ်ဘျီဂီၢ်လီၤမ့ၢ်နီၤ. အဃိန့ၣ် ပှၤကမျၢၢ်သ့ၣ်တဖၣ်န့ၣ် တၢ်ထီၣ်ဘးဝဲဒၣ်သူၣ်သးနီၤ. Okay, ပှၤတနီၤနီၤဟဲန့ၣ် 7 နံၣ် 8 နံၣ်လံ တန့ၢ် green card အိၣ်ဘၣ်န့ၣ်အိၣ်စ့ၢ်ဧါနီၤ. အမ့ၢ်တန့ၢ်ဘၣ်ဒ်မ့ၢ်လီၤ တတီထီၣ်လီၤဧါယဲ, နဟဲန့ၣ် 7 နံၣ် 8 နံၣ်လံဒီး ပှၤကညီတနီၤနီၤဟဲတုၤဒီးမၤကမၣ်ဒၣ်လၢလီၤဘၣ်ဃိအီၤဒ်န့ၣ် အ green card တအိၣ်လၢၤဘၣ်ကန့ၣ်သ့ၣ် အိၣ်တနီၤတနီၤဒ်န့ၣ် အတၢ်ဟးလီၤမၢ်ဒီးလူၤက့ၤတဘၣ်ဘၣ်အိၣ်က့ တနီၤနီၤဒ်န့ၣ် မ့ၢ်ပှၤတမၤစၢၤအီၤနီတဘျီဘၣ်နီၤ ဒီးတတီထီၣ်ဘၣ်ဒၣ်နီတဘျီဘၣ်အိၣ်မ့ၢ်နီၤ. ပှၤကညီတနီၤနီၤဒီး တပာ်လံပာ်ကဲတၢ်ဘၣ်အိၣ်ကဒီးတနီၤနီၤ ဟဲတုၤလၢထံလၢပှၤထံပှၤကီၢ်ဒီး လဲၤကနူၤကပၤနီၤ တပာ်လံပာ်ကဲတၢ်ဆၢကတီၢ် တပာ်လံပာ်ကဲတၢ်သိၣ်တၢ်သီတၢ်ဘျၢဘၣ် အိၣ်ဒီး green card ဒီးဆၢကတီၢ်ဘၣ်ဘၣ်တီထီၣ် citizen ဧါနီၤ မနုၤမတၤန့ၣ်တမၤဘၣ်နီၤ ဒီးနဟဲအိၣ်လၢပှၤထံပှၤကီၢ်နကၢၣ်တသ့ဘၣ်မ့ၢ်မ့ၢ်ဧါနီၤ နကၢၣ်တသ့ဘၣ်မ့ၢ် အဝဲအံၤန့ၣ် လၢ Joe Biden အစိၤန့ၣ် တၢ်ဘၣ်ပှၤဘီၣ်ဒ်မ့ၢ်ဧါနီၤ ဘၣ်ဆၣ်ဒီးလၢပူၤကွံာ်ပူၤကွံာ်န့ၣ် ဒ်သိးနလဲၤဝဲဒၣ်လၢ နလဲၤဝဲဒၣ်လၢပှၤထံဂၤကီၢ်ဂၤနီၤ ဒ်သိးနလဲၤအိၣ်လၢ Sweden Norway သ့ၣ်န့ၣ် နဘၣ်မၤလိပှၤကျိာ် ပှၤဒုးထီၣ်နၤကၠိလီၤ နတမၤလိတသ့ဘၣ် နလဲၤအိၣ်လၢ Australia သ့ၣ် နဘၣ်မၤလိကလၤဝါနီၤ အဃိန့ၣ် နဟဲအိၣ်လၢအမဲရကၤနာ်က့သ့ၣ်န့ၣ် နဘၣ်မၤလိဝဲဒၣ်က့နီၤ နကစၢ်တဂၤဂီၢ်နီၤ ဟးထီၣ်က့ၤလီၤနီၤ တဲထီၣ်တဲလီၤမ့ၢ်သ့ဂီၢ်တစဲးမ့ၢ်ဧါနီၤ နမ့ၢ်တအဲၣ်ဒိးသးဆူၣ်မၤလိအနီတမံၤဘၣ် မ့ၢ်ဟူထီၣ်ဒီး ယမၤတဘၣ်ဘၣ် ယမၤတဘၣ်ဘၣ်ဒၣ် နတ try နီတဘျီတခါန့ၣ်ဒီး တၢ်ကီတၢ်ခဲမ့ၢ်ဘၣ်နၤဒီး နဘၣ်တူၢ်ဘၣ်ဝဲနးဝဲန့ၣ်နီၤ ပတဆၢဘၣ်မ့ၢ် တမ့ၢ်လၢပဆၢဘၣ်နာ်က့သ့ၣ်န့ၣ် ပဟဲအိၣ်လၢပှၤထံပှၤကီၢ်ဝဲန့ၣ် ထီဘိန့ၣ် ပဘၣ်သ့ၣ်ညါလၢပကဘၣ်လူၤထီၣ်တၢ်ဆၢကတီၢ် ပဘၣ်လူၤထီၣ်တၢ်ကူၣ်ဘၣ်ကူၣ်သ့နီၤ တဘၣ်ဆိကမိၣ်လၢ ယသးပှၢ်လံ တမၤလၢၤဘၣ် ယၤဒ် တလိၣ်ဘၣ်ကန့ၣ်သ့ၣ်မ့ၢ် ပှၤတနီၤနီၤန့ၣ် အိၣ်မူလၢဖှံဖှံညီညီကန့ၣ်မ့ၢ် နအိၣ်မူဖှံဖှံညီညီန့ၣ် မုာ်ခါဒ်မုာ်လီၤ တၢ်ကီတၢ်ခဲမ့ၢ်ဘၣ်အီၤဒ်န့ၣ်နီၤ အဝဲန့ၣ် နတၢ်ကိၢ်တၢ်ဂီၤအါလီၤမ့ၢ်ဧါနီၤ အဃိသတးန့ၣ် ပတဘၣ်အိၣ်မူဖှံဖှံညီညီဘၣ်မ့ၢ်နီၤ မ့ၢ်ဧါနီၤ Okay ကဲဒီပုၢ်ဝဲၢ် support လိာ်သး မၤစၢၤလိာ်သးနီၤ လၢတၢ်ကိၢ်တၢ်ဂီၤဒ်ဆၢကတီၢ်န့ၣ် တလိၣ်အ့ၣ်လိာ်ဝးလိာ်သးလၢ အဝဲန့ၣ်ထံရူၢ်ကီၢ်သဲးတၢ်ဂ့ၢ်ဘၣ်နီၤ န vote မတၤမတၤ နဆီၣ်ထွဲမတၤမတၤဂ့ၤန့ၣ်နီၤ တလီၤဆီဘၣ်အဂ့ၢ်အိၣ်အအၢအိၣ်လီၤမ့ၢ်ဧါနီၤ ဘၣ်ဆၣ်ဒီးတၢ်လၢပဘၣ်ကွၢ်လီၤန့ၣ် ပကစၢ်ပပှၤတဝၢလီၤနီၤ တၢ်ကီတၢ်ခဲဘၣ်ပှၤဆၢကတီၢ်န့ၣ် ပတဘၣ်ဟံးန့ၢ်တၢ်ဆၢကတီၢ်လၢအ့ၣ်လိာ်သးဒီးတဲဆါလိာ်သးဘၣ် ပဘၣ်ဟံးန့ၢ်တၢ်ဆၢကတီၢ်လၢပကဖီၣ်လိာ်သးစု ပကမၤစၢၤဝဲဒၣ်အဝဲသ့ၣ်ဒ်လဲၣ်မ့ၢ်ဧါနီၤ ပပှၤတဝၢတဝဲန့ၣ် ပမ့ၢ်တဃုဘၣ်န့ၣ်နီၤ အဝဲန့ၣ် ပှၤမၤစၢၤဘၣ်သ့ဘၣ်မ့ၢ်ဧါနီၤ ပမ့ၢ်ကဲတပိာ်တလိာ်ပဒဲတဒုန့ၣ် ပဟဲအိၣ်လၢပှၤထံပှၤကီၢ်န့ၣ် ပမံၤပသးတဖျါထီၣ်ဘၣ်နီၤ နသုထံၣ်လီၤမ့ၢ်ဧါ Somali သ့ၣ်တဖၣ်န့ၣ် ဃုဒိၣ်မးနီၤ အဂ့ၤဂ့ၤအအၢဂ့ၤန့ၣ် ဆၢထၢၣ်တပူၤဃီလီၤမ့ၢ်ဧါနီၤ မ့ၢ်ပှၤကညီသ့ၣ်တဖၣ်န့ၣ် တမ့ၢ်ကါအံၤဘၣ်နီၤ မ့ၢ်ထံၣ်ပှၤလၢအကျဲဒိၣ်စဲးဒီးကွၢ်တမုာ်ဘၣ် မ့ၢ်ထံၣ်ပှၤလၢတကျၢၤဘၣ်ဒီး အဲၣ်ဒိးဆီၣ်တံၢ်မၤနၢၤနီၤ အဝဲန့ၣ် ပတဘၣ်ထံၣ်လိာ်သးကါန့ၣ်ဘၣ်နီၤ တၢ်လၢပှၤကိးဂၤဒဲးန့ၣ် ပှၤလၢအသ့လံာ်ဒီးမၤစၢၤနၤသ့တမျိုး, ပှၤလၢအတသ့လံာ်ဒီးအမၤစၢၤနၤသ့တမျိုးလီၤ. အဃိန့ၣ် တဂၤလၢအလီၤကျဲန့ၣ် ပှၤကိးဂၤဒဲးန့ၣ် we all have value မ့ၢ်ဧါနီၤ, ပှၤကိးဂၤဒဲးန့ၣ် အိၣ်ဒီးအလုၢ်အပှ့ၤလီၤ. ဘၣ်ဆၣ်ဒီးတၢ်လၢနအိၣ်ဒီးနလုၢ်နပှ့ၤန့ၣ် နကသူအီၤဒ်လဲၣ်မ့ၢ်ဧါနီၤ. တလိၣ်လဲၤကွၢ်လၢပှၤလၢအကျၢၤန့ၢ်နၤတဂၤဒီး ဆိကမိၣ်ဆံးလီၤနသးဘၣ် မ့ၢ်ဧါနီၤ. တၢ်လၢနမၤသ့နမၤန့ၢ်ဒီး နမၤဒီးနပာ်လုၢ်ပာ်ပှ့ၤလီၤ တၢ်လၢနမၤသ့နီၤ. ဘၣ်မနုၤနကစၢ်စုစုလီၤ နကစၢ်တၢ်ဖံးတၢ်မၤ နမ့ၢ်တပာ်လုၢ်ပာ်ပှ့ၤလီၤဘၣ်န့ၣ် ပှၤဂၤဟဲပာ်လုၢ်ပာ်ပှ့ၤစၢၤနၤသ့ဧါ မ့ၢ်ဧါနီၤ. အဃိန့ၣ် တလိၣ်ဟးကွၢ်ပှၤလၢမၤသ့ဒ်န့ၣ် ယမၤတသ့ဘၣ် သူၣ်ဆံးသးဆံး သူၣ်က့သးကါတလိၣ်ဘၣ် မ့ၢ်ဧါ. ပှၤဂၤမၤသ့ဒ်န့ၣ် ပှၤမၤသ့ဒၣ်ဝဲ နဲနမၤသ့ဒ်လဲၣ်နီၤ, နမၤသ့အလီၢ်န့ၣ် နမၤဟီမ့ၢ်ဧါနီၤ. အဃိန့ၣ် ပှၤကိးဂၤဒဲးန့ၣ် အအိၣ်ဒီးအလုၢ်အပှ့ၤလီၤ ယအဲၣ်ဒိးတဲနီၤ. State အဂၤနာ်က့မၤဝဲလီၤနီၤ, မၤဝဲစံးတၢ်န့ၣ် ဘၣ်မနုၤဃိလၢအဝဲသ့ၣ်ပျၢ်လီၤအါလၢ Democrat state လဲၣ်န့ၣ် အကဲစးအံၤ လၢ Joe Biden အစုပူၤခါန့ၣ် Democrat state သ့ၣ်န့ၣ် အဝဲသ့ၣ်တူၢ်လိာ်ဝဲဒၣ်ပှၤခဲလၢာ်လီၤ. ပှၤလၢဟဲလၢ အတဖိးသဲစး ပှၤလၢဟဲခူသူၣ်ခူလံာ် အဝဲသ့ၣ်တူၢ်လိာ်ဝဲဒၣ်ခဲလၢာ်လီၤ မ့ၢ်ဧါ. တူၢ်လိာ်ဝဲဒၣ်ခဲလၢာ် ဒ်သိး Oregon သ့ၣ် Washington သ့ၣ် ဒီး Minnesota သ့ၣ်နီၤ ဒီး California သ့ၣ်န့ၣ် ပှၤလၢအဟဲနုာ်လီၤလၢအလံာ်လဲၢ်တအိၣ်ဘၣ်န့ၣ် အိၣ်အါကတၢၢ်လီၤ. လၢတၢ်န့ၣ်အဃိန့ၣ် အဟဲအါကတၢၢ်လၢ state လၢ Democrat အိၣ်လီၤ. ဒီးဝဲပအိၣ်ဘၣ်လၢ Minnesota လၢအမ့ၢ် Democrat အဃံကျၢၤတံၢ်ဖးဒိၣ်တဘ့ၣ်ဝဲအံၤဒီး တၢ်ပံာ်ပူၤ ပထံၣ်ဘၣ်တၢ်ပံာ်ပူၤအါမ့ၢ်နီၤ အိၣ်ဃ့ဒီး ယတဲကလီၤဝါတခါအံၤတဘၣ်လၢၤဒီး okay အဆီတလဲအဟံၣ်အနံၤထဲအဝၤတဂၤလီၤ. အနံၤဝဲဖဲမဟိလီၤ အမါဒီးအဖိတနံၤဝဲဘၣ်နီၤ. မ့ၢ်တန့ၢ်ဒံးဘၣ်န့ၣ် ဆဲးကျၢကဒါက့ၤ USCIS လူၤသံကွၢ်ကဒါက့ၤ မ့ၢ်ပှၤထုးထီၣ်န့ၢ်အီၤဝံၤလံဧါ လဲၤလီၤမၢ်တမံၤမံၤဟီဧါ. မ့တမ့ၢ်ဒီးပှၤတထုးထီၣ်ဒံးဘၣ်ဧါန့ၣ် နဆဲးကွၢ်လၢ USCIS သ့လီၤ. Okay တၢ်လၢကီၢ်အမဲရကၤဝဲန့ၣ် ကျဲအိၣ်လီၤနီၤ. တၢ်တမံၤတမံၤလၢပတသ့ၣ်ညါန့ၣ် ပသံကွၢ်ပှၤသ့, ပမၤတသ့ဘၣ်န့ၣ် ပဃုကျဲသ့မ့ၢ်ဧါနီၤ. အဃိန့ၣ် တၢ်မ့ၢ်ကဲထီၣ်န့ၣ် တဘၣ်ဆိကမိၣ်လၢကျဲကတၢၢ်လံ ဃုသးလၢာ်လံတဂ့ၤနီၤ. မ့ၢ်ကဲထီၣ်တမံၤမံၤဒီး မ့ၢ်တနၢ်ပၢၢ်ဘၣ်ဒီးသံကွၢ်ပှၤဂၤမ့ၢ်ဧါနီၤ. ပဝဲသ့ၣ်နာ်က့ တမ့ၢ်လၢပသ့ၣ်ညါတၢ်ခဲလၢာ်ခဲဆ့ဘၣ်မ့ၢ်ဧါ. ဘၣ်ဆၣ်ဒီး ပမ့ၢ်တသ့ၣ်ညါဘၣ်ဆၣ်ဒီး ပဟးလူၤသံကွၢ်ကန့ၣ်လီၤမ့ၢ်ဧါ. အဃိန့ၣ် သုဝဲစ့ၢ်ကီးန့ၣ်နီၤ, သုမ့ၢ်တသ့ၣ်ညါဘၣ်န့ၣ် သုလူၤသံကွၢ်သံဒိတၢ်သ့လီၤမ့ၢ်ဧါနီၤ. ပှၤကိးဂၤဒဲးန့ၣ် အိၣ်ဒီးတၢ်ခွဲးတၢ်ယာ်ဒ်သိးလီၤကီၢ်အမဲရကၤဝဲအံၤနီၤ. နမၤတၢ်လၢတၢ်ဖံးတၢ်ညၣ်ယိၣ်ဂ့ၤ, နမၤတၢ်လၢရူပူၤသ့ပူၤဂ့ၤန့ၣ်နီၤ, နလုၢ်နပှ့ၤဒ်သိးလီၤကီၢ်အမဲရကၤဝဲအံၤန့ၣ်နီၤ, social တဂၤတဘ့ၣ်လီၤ, citizen တဂၤတဘ့ၣ်လီၤနီၤ, ဘၣ်ဟ့ၣ်တၢ်ခိတၢ်သွဲဒ်သိးလီၤမ့ၢ်ဧါနီၤ. ပှၤတကွၢ်ဆံးလိာ်သး, ပှၤတပာ်ဒိၣ်လိာ်သးနီၤ, အဝဲလၢဒ်သိးလၢပအိၣ်လၢထံလီၢ်ကီၢ်ပူၤ ပအိၣ်လၢကီၢ်ပယီၤနီၤ, နမ့ၢ်ကဲအီၣ်ခိၣ်နၢ်ဖိဒီး ပှၤဆိကမိၣ်ဒိၣ်ဃီနၤစဲးမ့ၢ်ဧါနီၤ. ဖဲအံၤဒ်နကဲမနုၤမတၤဂ့ၤသ့ၣ်န့ၣ် we all the same မ့ၢ်ဧါနီၤ, မ့ၢ်ဧါ, we all the same နီၤ. ပသူ credit card ကိးဂၤဒဲးလီၤ, ပပှ့ၤဟံၣ်အကွ့ကိးဂၤဒဲးလီၤ. မ့တမ့ၢ်လဲၣ်ဟါ, အဃိသတးန့ၣ်နီၤ, တၢ်ပာ်ကဲလိာ်သးဒ်ကဘၣ်အိၣ် နာ်က့သ့ၣ် တလိၣ်ဆိကမိၣ်ဆံးလီၤသးဘၣ်မ့ၢ်ဧါ, okay. မ့ၢ်တသ့ၣ်ညါမ့ၢ်တနၢ်ပၢၢ်ဘၣ်န့ၣ် သံကွၢ်ဟီနီၤ. ယၤန့ၣ် ယမၤလိတၢ်လၢကီၢ်အမဲရကၤဝဲန့ၣ် မနုၤလဲၣ် ယသံကွၢ်တၢ်လီၤ. တမ့ၢ်လၢယကျၢၤဒိၣ်န့ၣ် ပှၤနီတဂၤလီၤဆီဘၣ်, okay. ပှၤလၢအကျၢၤသ့ၣ်တဖၣ်န့ၣ် မ့ၢ်ဒၣ်သံကွၢ်တၢ်လီၤမ့ၢ်ဧါ. ပဟဲတုၤလၢဒဲကဝီၤပူၤဒ်သိးသိးလီၤ, ပဟဲတဘျီဃီတမ့ၢ် ပဟဲကၠီၣ်ဝဲဒၣ်တၢ်သ့ၣ်ညါခဲလၢာ်ခဲဆ့ဘၣ်မ့ၢ်ဧါ. ပလဲၤတခီခီ ပသံကွၢ်တခီခီလီၤမ့ၢ်ဧါ. သံကွၢ်ပှၤတဂၤန့ၣ် တကျၢၤဘၣ် သံကွၢ်ပှၤတဂၤန့ၣ်နီၤ, မ့ၢ်တကျၢၤတဂၤကျၢၤတဂၤ, မ့ၢ်တတဲပျးနၤတဂၤတဲပျးနၤတဂၤလီၤမ့ၢ်ဧါ, okay. အဃိန့ၣ် ဟ့ၣ်ဂံၢ်ဟ့ၣ်ဘါသု ဟဲအိၣ်လၢပှၤထံပှၤကီၢ်ဝဲန့ၣ် ဖံးလိမၤဒိတၢ်နီၤ, မံၤတဖျၢၣ်ဖိနီၤ, တၢ်ကတိၤ တတိၢ်ခံတိၢ်ဖိဒီး တဲမ့ၢ်ဘၣ်ဒ်ကဂ့ၤမ့ၢ်မ့ၢ်ဧါ, ဟဲအိၣ်အနံၣ် 20 30 ABCD တတိၢ်မး တဲမ့ၢ်တဘၣ်ခါဒံး နးကီးစဲးမ့ၢ်နီၤမ့ၢ်ဧါ, တဲခီနီၢ်မူအ့ ယအိၣ်ဃုနၤလံ အိၣ်ဃုယၤဆဲအိၣ်ဃုနီၤ, အဆိၣ်ယၤအိၣ်တဖှဲးဒံးဂၤနီၤ, ပှၤဟဲတဲပျးဒ် တဘျီညါအံၤန့ၣ်, တဘျီညါအံၤန့ၣ် မ့ၢ်ဘၣ်တဲန့ၣ် ယပာ်သးဂ့ၤထီၣ်ဖးဒိၣ်နီၤ, တၢ်ပကဲပှၤကညီန့ၣ် ပဘၣ်ဒိၣ်ထီၣ်မ့ၢ်နီၤ, လၢညါဘျီဒ်ပှၤ ယသးပှံၢ်ထီၣ်ဆူၣ်ရၣ်နီၤ, ယသးပှံၢ်ထီၣ်န့ၣ် တဲဆၢတဲဆၢန့ၣ် ကဲဒ်အါထီၣ်အါထီၣ်နထံၣ်ဧါနီၤ, ပှၤတၢ်ကမၣ်ကဲထီၣ်က့ၤလၢပတၢ်ကမၣ်မ့ၢ်ဧါနီၤ, နာ်က့သ့ၣ် နာ်က့သ့ၣ် တဘျီညါပှၤမ့ၢ်တဲယၤဒ်န့ၣ် ပှၤဆိယၤသ့ၣ်န့ၣ် ယကွၢ်လီၤကန့ၣ်တဘျီဘၣ်န့ၣ် ယသးတဘၣ်နီတမံၤနီၤ, ဘၣ်မနုၤဃိ ပသးဝံၤဒီးပဆၢဂ့ၤထွဲပှၤကညီလီၤမ့ၢ်ဧါ, တဲမ့ၢ်ကဲတဂၤတဲ ကတဲကကဲပှဲၤပှဲၤနံၤပှဲၤသီလဲၣ်, ဆိၣ်ယၤကကဲပှဲၤနံၤပှဲၤသီလဲၣ်, ကဆ့ၣ်နီၤဆိၣ်ဝဲဒၣ်ယၤ dollar, ကဆ့ၣ်နီၤ post လီၤအဂ့ၢ် dollar, waste your time, okay, နမၤလၢာ်ဂီၤနတၢ်ဆၢကတီၢ်လီၤနီၤ, လၢအံၤန့ၣ် ယသးပူၤတအိၣ်နီတမံၤဘၣ်နီၤ, ပှၤတဂၤလၢအမ့ၢ်တမၤကမၣ်ပူၤယၤနီတမံၤဘၣ်လၢ နီၢ်ကစၢ်ဘၣ်နီၤ. ပှၤတဂၤလၢယမ့ၢ်တသ့ၣ်ညါအီၤဘၣ်န့ၣ် ကွၢ်လၢအတဲဆါတဲဆိၣ်ယၤဆိၣ်ယၤဖဲလဲၣ်ဆိၣ်န့ၣ်နီၤ, ယတထၢနုာ်လၢယခိၣ်နူာ်ဘၣ် မ့ၢ်ဧါ, တထၢနုာ်ဘၣ်နီၤ. ဘၣ်မနုၤဃိလဲၣ်, ပမ့ၢ်တဂ့ၤဒီး ပကဘှီဂ့ၤလီၤပသး မ့ၢ်ဧါ. ပှၤမ့ၢ်တဲဝဲလၢပတဂ့ၤဘၣ်ဒီး ပတဂ့ၤလၢဖဲလဲၣ်ကွဲးလဲၣ် ပကစၢ်ဆိကမိၣ်ဒီး ပဘှီဂ့ၤလီၤသး မ့ၢ်ဧါနီၤ. အဃိန့ၣ် တၢ်လၢပမ့ၢ် ပှၤတဲပှၤဒီး မ့တမ့ၢ်တတီဘၣ်ဒီး ဝံၤလီၤမ့ၢ်ဧါနီၤ. တၢ်လၢနဟးတဲပှၤဂၤန့ၣ်နီၤ လီၤဂာ်လၢနဟးဝံတၢ်ဒဲးဘးစ့ၢ်ကီးလီၤမ့ၢ်ဧါနီၤ. ဒ်သိးအဝဲန့ၣ် ပယီၤတၢ်ကတိၤဒိအိၣ်ဝဲဒၣ်မ့ၢ်နီၤ, တဲဒၣ်လၢ ပက်စပြောင်း ငရဲရောက် မ့ၢ်နီၤ. ဒ်သိးနစ့လီၤမၢ် နတုၤလၢလရာ်ပူၤ အခီပညီစ့ၢ်ဧါန့ၣ် ဒ်သိးနစ့လီၤမၢ် နဆိကမိၣ်ပှၤန့ၣ်ဂၤဟံးဧါ ပှၤဂၤဟံးဧါ နဟးဆီၣ်လၢပှၤလိၤမ့ၢ်ဧါနီၤ. နဟးဆီၣ်လၢပှၤဂၤန့ၣ်လိၤ လၢပှၤဂၤန့ၣ်လိၤ နတသ့ၣ်ညါလီၤတံၢ်ဘၣ်. အဝဲန့ၣ်ကဲဒၣ်တၢ်ဒဲးဘးတမံၤလီၤမ့ၢ်နီၤ. အဃိသတးန့ၣ် နကွၢ်ပှၤတဂၤတဲလၢ social media နတသ့ၣ်ညါအဂ့ၢ်အကျိၤဘၣ်နီၤ. နကိးလၢထွံၣ်မိၢ် နဟးတဲအဂ့ၢ်အကျိၤသ့ၣ်န့ၣ်နီၤ ကဲဒၣ်တၢ်ဒဲးဘးတမံၤလီၤ. ဘၣ်မနုၤဃိလဲၣ်နီၤ ကစၢ်ယွၤတအဲၣ်ဘၣ်နီၤ, တၢ်သူၣ်က့ၣ်သးကါန့ၣ်မ့ၢ်ဧါနီၤ, ကစၢ်ယွၤတအဲၣ်ဘၣ်မ့ၢ်နီၤ. အဃိသတးန့ၣ် ဝဲပှၤတဂၤမ့ၢ်တဂ့ၤဘၣ်ဒီးနီၤ အဝဲန့ၣ် နဃ့ဘါထုကဖၣ်န့ၢ်အဂီၢ်နီၤ, ကစၢ်ယွၤမ့ၢ်ထီၣ်ဘးသးဒီး အသူၣ်ဆီလဲသးဆီတလဲလီၤမ့ၢ်နီၤ. ပှၤတၢ်ထံၣ်တဒ်သိးဒီးနၤဘၣ်ဒီး ပှၤတၢ်ထံၣ်အိၣ်ဒ်လဲၣ်, ခီဖျိလၢပှၤတၢ်ထံၣ်လီၤဆီအဃိန့ၣ် တမ့ၢ်လၢပှၤသူၣ်အၢသးသီညီဘၣ်မ့ၢ်ဧါနီၤ. အဃိသတးန့ၣ် တဘျီညါအံၤန့ၣ် ပှၤမ့ၢ်တဲယၤအီၤဒ်န့ၣ် ပှၤမ့ၢ်တဲယၤအီၤဒ်န့ၣ် ဝဲန့ၣ်လၢဖဲဟးထီၣ်လၢဖဲအံၤလီၤနီၤ, ယတတဲဆၢဘၣ်, ပှၤလီၢ်ခံဂ့ၤသ့ၣ်နီၤ, ယတတဲဆၢဘၣ်, တဲကဲတဲတဝဲနီၤ, တဲမုာ်တဲတဝဲမ့ၢ်ဧါ, ဝံၤလီၤ, ဘၣ်မနုၤ အကစၢ်တၢ်ဆၢကတီၢ်အမ့ၢ်အဲၣ်ဒိးမၤလၢာ်ဂီၤမၤလၢာ်ဂီၤတဝဲ, ယဲယကမၤလၢာ်ဂီၤယတၢ်ဆၢကတီၢ်ဒီးသ့လီၤနၢ်ဟူဧါ, ယကဟဲထီၣ် live ဒီး သုမ့ၢ်ကွၢ်ယမဲာ်ဒီး ပတဲတၢ်နီၤ, မ့ၢ်ဧါ, okay. နဘၣ်အိၣ်ဒီးတၢ်သးဖှံနီၤ, သရၣ်မုၣ် ပှၤတဲဝဲ ICE န့ၣ် အိၣ်ဒီးအသးဂ့ၤတနီၤ အသးတဂ့ၤတနီၤ, လၢအသးဂ့ၤတဖၣ်န့ၣ် အမဲာ်သးတပာ်ဘၢဘၣ်နီၤ. ပၣ်ဃုာ်မ့ၢ်လီၤမး မ့ၢ် ဒ်သိးနထံၣ်လီၤမးနီၤ, အသးဂ့ၤအိၣ်မ့ၢ်ဧါနီၤ, နကွၢ်ဒီး အမၤလၢတၢ်သိၣ်တၢ်သီတၢ်ဘျၢအိၣ်, တနီၤနီၤဒီး တမၤလၢတၢ်သိၣ်တၢ်သီတၢ်ဘျၢဘၣ်နီၤ, အဖီၣ်နါစိၤပှၤ မၤန့ၢ်ဆူၣ် ဒ်သိးဖီၣ်န့ၢ်ဆူၣ်ပှၤနီၤ, တသံကွၢ်တၢ်မုာ်နီၤဘၣ်ကန့ၣ် အိၣ်လီၤမးမ့ၢ်ဧါ. အဃိသတးန့ၣ် ဆိၣ်တၢ်တဂ့ၤအါအါဘၣ်, ပဘၣ်ပၢပသးဆ့ၣ်ကီးသၢ. တၢ်ဘျုးအဲၣ်ဒိး, တၢ်ကိးနၤလၢအဲၣ်ဒိးခါဒ်သိးတမံၤလဲၣ်, ပှၤမ့ၢ်ဆိၣ်ပှၤန့ၣ် ပဘၣ်ဆိၣ်ဒါခီသရၣ်မုၣ်ခီၣ်တဂ့ၤနီၤ. ယၤန့ၣ်မး မ့ၢ်ဘၣ်လၢပှၤဟဲကတိၤဆါပှၤလၢ ယခဲအီၤဒ်န့ၣ် ယဆိၣ်ကဒါက့ၤနီၤ, အဒိဒ်သိးပယီၤမုၣ်မုၢ်ကီးတဲဝဲဒၣ်လၢ နီတဂၤလၢပှၤက့ၤဖီၣ်န့ၣ် အတၢ်မၤသံအဖိတၢ်ဂ့ၢ်တၢ်ကျိၤလၢအတမ့ၢ်တတီမးနီၤ, မ့ၢ်ကန့ၣ်အီၤဒ်န့ၣ် ယလဲၤဆိၣ်ဒါခီတခါန့ၣ်ဒ် I used to be Democrat supporter. မ့ၢ် ယထီၣ်ကၠိခါန့ၣ် ယကဲ Democrat supporter လီၤမးနီၤ. နာ်က့ ယအဲၣ်ဒိးစံးတၢ်န့ၣ်နီၤ Democrat Republican န့ၣ် အမၤတၢ်အဂ့ၤအအၢအိၣ်လီၤမးနီၤ. ဘၣ်ဆၣ်ဒီး ခီဖျိလၢပဆီၣ်ထွဲတပာ်အဃိန့ၣ် တမ့ၢ်လၢပမဲာ်ဘျီၣ်ညီဘၣ်မးနီၤ. ဒ်သိးအမၤတၢ်မ့ၢ်တဂ့ၤဒီး ပကတဲလီၤ ပှၤတနီၤတနၢ်ပၢၢ်အီၤဒ်တဲဒၣ် အ့ လၢညါခါဒ်နဟ့ၣ်တၢ်ဖးခဲဝံၤဒ်နတဲကအံၤကအံၤဘၣ်လဲၣ်နီၤ. ဘၣ်မနုၤဃိလဲၣ် တမ့ၢ်ပဘါထီၣ်ညီ အဝဲန့ၣ် ပှၤလၢပဆီၣ်ထွဲတဖုဘၣ်မ့ၢ်ဧါ, တမ့ၢ်အကဲကစၢ်ယွၤ, အမ့ၢ်လီၤထံရူၢ်ကီၢ်သဲးကရၢလီၤမ့ၢ်ဧါနီၤ. ပဆီၣ်ထွဲဒ်ဆီၣ်ထွဲမး, နာ်က့သ့ၣ် အမၤတၢ်မ့ၢ်ကမၣ်ဒ်ပတဲဝဲန့ၣ်နီၤ. နာ်က့ပှၤတနီၤဒ်န့ၣ် အမ့ၢ်မၤ အဒိဒ်သိးခဲကဲအံၤန့ၣ် ICE ဟးဖီၣ်တၢ်သ့ၣ်မတၤသ့ၣ်အီၤဒ်န့ၣ်နီၤ, ဖီၣ်ဘၣ်ပှၤကညီဒီးပသးဘၣ်ဒိယ့ၣ် ဒီးပှၤကညီတနီၤဟဲတဲဆဲးကွဲးဒၣ်တဲ နထံၣ်ဧါ နဟ့ၣ် Donald Trump တၢ်ဖးဘၣ်မနုၤမတၤလဲၣ်နီၤ. ဒီပုၢ်ဝဲၢ်နီၤ, တၢ်လၢနဆီၣ်ထွဲထံရူၢ်ကီၢ်သဲး party န့ၣ် နတဘၣ်ပာ်လၢနဘါထီၣ်အဝဲသ့ၣ်ဘၣ်ဘၣ်နီၤ. တမ့ၢ်လၢအမၤတၢ်ကဘၣ် 100% ဘၣ်. ပဆီၣ်ထွဲစံးတၢ်န့ၣ် အိၣ်ဒၣ်လီၤ ပဆိကမိၣ်လၢ အီ အမၤတၢ်သ့ၣ်ဖးသ့ၣ်ဖးဒ်ပစဲးနီၤ. ဒ်သိး Republican န့ၣ် အတဆီၣ်ထွဲဒၣ်ပှၤမၤလီၤတဲာ်သံဖိဘၣ်နီၤ, အတဆီၣ်ထွဲဝဲဒၣ်ဒ်သိးတၢ်မူၤတၢ်ဘှီး, အတဆီၣ်ထွဲဒၣ်လုၢ်လၢ်သကဲးပဝးလၢအဂ့ၤ တဂ့ၤလၢဒ်သိး ကကဲဘျုးလၢပှၤဂီၢ်အိၣ်ဒီဒူၣ်မ့ၢ်ဧါနီၤ. အဃိန့ၣ် ပဆီၣ်ထွဲမ့ၢ်ဧါ. အီ ဘၣ်ဆၣ်ဒီး အဒိအမ့ၢ်အဖီၣ်နၤစံနါစိၤဝၤဒီး ပကတဲဝဲန့ၣ်မ့ၢ်ဧါနီၤ. တၢ်ဘၣ်မနုၤဃိ တမ့ၢ်ညီပဆီၣ်ထွဲပှၤတဖုအဃိန့ၣ် အကဲကစၢ်ယွၤဒီးပဘါလီၤအီၤမ့ၢ်ဧါနီၤ. အဝဲန့ၣ် ယဆိကမိၣ်ပှၤတနီၤတနၢ်ပၢၢ်ဝဲဒၣ်ကန့ၣ်ဘၣ်နီၤ. မ့ၢ်ထံၣ်ဝဲဒၣ်နဆီၣ်ထွဲပှၤတဖုဒီး အမိၣ်သးတဲဆါနၤလီၤနီၤ. ဒ်သိးပှၤဆီၣ်ထွဲ Democrat နာ်က့ တမ့ၢ်လၢယထံၣ်လၢအကဲပှၤအအၢဘၣ်မ့ၢ်ဧါ. ဘၣ်မနုၤဃိလဲၣ် အတၢ်ထံၣ်ကအိၣ်ဝဲဒၣ်တဂၤတမံၤ ကဆိကမိၣ်ဝဲဒၣ်လၢအဂ့ၤတပၤမ့ၢ်ဧါနီၤ. အဃိသတးန့ၣ် အိၣ်ဒၣ်တၢ်ထံၣ်လီၤဆီလီၤမ့ၢ်ဧါနီၤ. အဃိန့ၣ် ဘၣ်ဆၣ်ဒီးပှၤတနီၤနီၤဒ် အၢ နမ့ၢ်ဆီၣ်ထွဲပှၤတဖုလၢအတစဲးဒီး အတဲနၤလၢနကဲထွံၣ် အတဲနၤလၢနသူၣ်တဂ့ၤသးတဝါ အတဲနၤလၢနအဲၣ်ဒိးတၢ်အၢတၢ်သီကဲထီၣ်ဒီးနပှၤကလုာ် တၢ်ဝဲန့ၣ်န့ၣ် ယဆိကမိၣ်န့ၣ် ကဲဒၣ်ဒ်သိး extremist နီၤ အစွန်းရောက် မ့ၢ်နီၤ. ပဆီၣ်ထွဲပှၤတဖုနာ်က့တၢ်ကဲလီၤ ပဒိၣ်ပပှၢ်လီၤနီၤ. လံာ်စီဆှံတဲဒၣ်ဒ်လဲၣ် တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤဒိၣ်န့ၢ်ဒံးတၢ်ဃ့ၢ်ဆူပဒိၣ်ပပှၢ်အအိၣ်မ့ၢ်ဧါနီၤ. ခီဖျိပဟဲအိၣ်ထံကီၢ်ဘ့ၣ်ဒီး အိၣ်ဒီးပဒိၣ်ပပှၢ်ဒီးပဆီၣ်ထွဲလီၤ. ဘၣ်ဆၣ်ဒီး တၢ်အရ့ဒိၣ်ကတၢၢ်န့ၣ် ကစၢ်ယွၤလီၤမ့ၢ်ဧါ, တမ့ၢ်လၢပကဃ့ၢ်ဆူပဒိၣ်ပပှၢ်လၢတၢ်ခဲလၢာ်ဘၣ်မ့ၢ်နီၤ. အဃိန့ၣ် ယဲယတၢ်ပာ်သးကါန့ၣ်မ့ၢ်နီၤ, ပှၤတနီၤဒ်န့ၣ် တနၢ်ပၢၢ်ဘၣ်နီၤ. အဃိန့ၣ် ပှၤ vote မတၤမတၤဂ့ၤသ့ၣ်န့ၣ် ယတပာ်ပှၤလၢအကဲပှၤအၢပှၤသီဘၣ်နီၤ, ပှၤတၢ်ထံၣ်အိၣ်ဒ်လဲၣ်ဒ်လဲၣ်ဂ့ၤန့ၣ် ယတပာ်ပှၤလၢအကဲပှၤအၢပှၤသီဘၣ်. အဒိနကွၢ်စးမၤကၢၢ်လၢ Charlie Kirk ပှၤခးသံအီၤန့ၣ်မ့ၢ်ဧါနီၤ, ပှၤလၢ Democrat ပာ်သူၣ်ခုသးခုဒီဒူၣ်ဝဲဒၣ်လီၤမ့ၢ်ဧါနီၤ, တဲအတၢ်တဲဒၣ်ကအံၤကအံၤ ပှၤမၤသံဒီးဝဲမနုၤမတၤမ့ၢ်ဧါ. ယတလဲၤဒ်သိးထီဒါပှၤညီနီတဂၤ, ယတလဲၤကိးထီၣ်ပှၤမံၤပှၤသၣ်, ကိးဆိၣ်ပှၤထုပှၤကါန့ၣ် တဲလၢယသးဟ့ၣ်ညါပှၤတဂၤတၢ်ပိာ်မုၣ်ဂ့ၤကဲကဲအံၤနီၤ, နထံၣ်ဧါ ယတ post အီၤကါန့ၣ်ဘၣ်မ့ၢ်ဧါနီၤ. ယမ့ၢ်တဲဧါန့ၣ် တၢ်ထံၣ်မ့ၢ်တလီၤပလိာ်ဒၣ်လဲာ်န့ၣ် အါတက့ၢ်ယတဲလီၤတၢ်ဂ့ၢ်တၢ်ကျိၤလီၤနီၤ. ဘၣ်ယတယၢၤပှၤမံၤပှၤသၣ်ဘၣ်ဒၣ်လဲာ်န့ၣ် ပှၤကညီတနီၤနီၤန့ၣ် အသးတဘံလီၤအသးဘၣ်နီၤ, ဒ်သိးပှၤကညီတနီၤနီၤန့ၣ်န့ၣ် အကစၢ်စ့တလိၤဘၣ်, နမ့ၢ်တဲအီၤဆိကမိၣ်လၢနတဲအီၤကအိၣ်တနီၤမး နထံၣ်ဧါ. ယဲယတတဲပှၤကညီဘၣ်စံးတၢ်န့ၣ် ယခိၣ်နူာ်ပူၤန့ၣ် ယတဆိကမိၣ်ပှၤဂ့ၢ်ပှၤကျိၤဘၣ်နီၤ. ပှၤဆိကမိၣ်ပှၤဂ့ၢ်ပှၤကျိၤလီၤလၢပှၤတဲအီၤပှၤဂ့ၢ်ဆူၣ်နီၤ. ဘၣ်သးသ့ၣ်ညါလၢပှၤ green card အိၣ်တဆၢ ပှၤဃ့ ပှၤ တၢ်ခဲအံၤဖးတဘၣ်လဲၣ်, ပှၤယ့ခဲဖိကါ အသုတဒ်လဲၣ်မ့ၢ်အတီဝဲ, ဒ်မုၢ်နကွဲးတၢ်ခဲအံၤနီဖးတဘၣ်လၢ ကတၢၢ်တကုာ်န့ၣ် နကွဲးဒ်လဲၣ် မဲာ်ချံသး ဃိန့ၣ် တိၢ်နီၣ်ဃာ်နီၤ, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤဒိၣ်န့ၢ်ဒံးတၢ်ဃ့ၢ်ဆူပဒိၣ်ပပှၢ်အအိၣ်ဒံးမ့ၢ်ဧါ. ပဆီၣ်ထွဲပဒိၣ်ပပှၢ်တဖုအဃိန့ၣ် တဘၣ်ဆိကမိၣ်လၢပဘါထီၣ်ညီတဂ့ၤနၢ်ဟူဧါ. ပဆီၣ်ထွဲဒီးပဆီၣ်ထွဲလီၤ, တၢ်ဂ့ၤမ့ၢ်အိၣ်ဒီးပတဲလၢအဂ့ၤ, တၢ်မ့ၢ်အၢဒီးပဘၣ်တဲလၢအအၢဘၣ်ဘူၣ်ဝဲနီၤ. ပဆီၣ်ထွဲဒီး ပဆီၣ်ထွဲတုၤလၢပမဲာ်ဘျီၣ်ညီ, တုၤလၢပကဘၣ်လူၤညါပဒိၣ်တဖုန့ၣ် တုၤလၢပှၤမ့ၢ်တဲတစဲးဒီး ပဘၣ်သးဟ့ညါပှၤညီဒ် နဘၣ်က့ၤကၠီၤထံကွၢ်လီၤနသးလံနီၤ. Yes, I am on two live in the same time, here and here. So hello everyone in YouTube နီၤ. ကဲ ဒီပုၢ်ဝဲၢ်သ့ၣ် 11 နၣ်ရံၣ်ဘျဲၣ်လံ, ဘၣ်လၢထံလံနီၤ ဘၣ်မၤဝံၤတၢ်မၤဒံး ခဲမုၢ်ဆ့ၣ်ဒီး ဘၣ်ကွၢ်လီၤ schedule ဒီး ပှၤလၢဘၣ်လဲၤမၤစၢၤအိၣ်ဒံး ဘၣ်ကိး phone ဒီး ဘၣ်လူၤစၢၤပှၤတၢ်ဂ့ၢ်တၢ်ကျိၤဒံးအဃိန့ၣ် ပကမံနီၤ သရၣ်မုၣ်, ယမ့ၢ်အိၣ် state တဘ့ၣ်ဃီဒီးနၤဒုး ယကဃ့နၤတၢ်မၤစၢၤထီဘိလီၤနီၤ. ဃ့ထီဘိတဂ့ၤ တဃ့ထီဘိန့ၣ် ပဘၣ်ဖံးဘၣ်မၤဘၣ်လုၢ်အီၣ်သးသမူဒ်က့ဒီး တဲလၢကွဲးနၤလီၤ. ICE မ့ၢ်တိလၢပှၤလၢအအိၣ်ဒီး green card န့ၣ် အစးသံကွၢ်ကီဒ်လဲၣ်နီၤ. အစးဒ်သိးသိးလီၤ, အစးသံကွၢ်လီၤ ဒ်သိး နကဲဝဲဒၣ် legal ဧါနီၤ, ဒ်သိးနဟဲအိၣ်လၢဖိးသဲစးနီၤ, ကသံကွၢ်ဝဲဒၣ်နမၤကမၣ်ဘူၣ်တၢ် တၢ်သံကွၢ်ကန့ၣ်ဒူၣ်လီၤမး နထံၣ်ဧါနီၤ. အဃိန့ၣ် နမ့ၢ်အိၣ်ဒီး green card ဒီး နတဲအီၤလၢ legal, နတဲအီၤ legal resident မးနီၤ. တၢ်လၢ green card န့ၣ် ပှၤကိးလၢ permanent resident မ့ၢ်ဧါနီၤ, နတဲအီၤ နကဲ legal resident နထုးထီၣ်ပၠးန့ၢ်အီၤသ့နီၤ. အဝဲန့ၣ် သရၣ်မုၣ် ယတဲကလီၤဝါတဘၣ်ဘၣ် ဟ့ၣ်ယၤလၢနလီတဲစိနီၣ်ဂံၢ်သ့ဧါနီၤ. ဟ့ၣ်တသ့ဘၣ်, ဟ့ၣ်ပှၤကိးယၤလၢမုၢ်တဝါလီၢ်တဝါ မံတဘျဲဘၣ်. တတဲလၢမၤစၢၤတၢ် ဒီးဒီပုၢ်ဝဲၢ်မ့ၢ်ဘၣ်နီၤ, မၤကတနံၤခံနံၤအီၤဒီး ပှၤကိး phone ဒီနံၤနီၤ. ပတဲဒ်လဲၣ် တနီၤနီၤန့ၣ် အဲၣ်ဒိးသံကွၢ်တၢ်နီၤ, တနီၤနီၤန့ၣ် အဲၣ်ဒိးတဲတၢ်နီၤ, တနီၤနီၤန့ၣ် တၢ်ကိၢ်တၢ်ဂီၤအကန့ၣ်မး နထံၣ်အဘျီဒ်န့ၣ် ပှၤမံတဘျဲဒီး တၢ်မၤအိၣ်က့ သုဘၣ်နၢ်ပၢၢ်က့နီၤ, ထံၣ်ဘၣ်အါလၢအကၠါပှၤအဆၢအါလၢ အသုအိၣ်ဒီး citizen ဧါနီၤ, မ့ၢ်မးန့ၣ် အသံကွၢ်နအိၣ်ဒီး citizen ဧါ ကန့ၣ်မးနီၤ, နက့ နမ့ၢ်တအိၣ်ဒီး citizen ဘၣ်ဒီး နတဲလီၤ I am permanent resident, I'm legally here, မ့ၢ်ဧါ, ယတမၤကမၣ်ဘူၣ်တၢ်နီတဘျီဘၣ် မ့ၢ်ဧါ, ကန့ၣ်သ့မး, နပျးန့ၢ်အီၤ ID သ့ၣ်မနုၤမတၤမး မ့ၢ်ဧါ. မ့ၢ်မ့ၢ်ကၢ်သူၣ်က့သးပှၢ်ဝဲလၢတဲကလီၤဝါမ့ၢ်တဘၣ်ဆၢန့ၣ် ဟးကြီတဂၤတဂ့ၤနၢ်ဟူဧါ, ပှၤမ့ၢ်ဖီၣ်သုဒီး ပတသ့ၣ်ညါထွဲဘၣ်ခဲကဒီး သုဟံၣ်ဖိဃီဖိကိၢ်တၢ်ဂီၤတၢ်မ့ၢ်ဧါနီၤ, ဟးကၠီဃုာ်ဒီးသု ID, ဒီးဟးကၠီဒီးသု document ဒီးကၠီမ့ၢ်မူနီၢ်နၢ်ဟူဧါ, ဟးတၢၤလီၤထၢၣ်ဒီးသူၣ်ပ့ၤနီၣ်သးပ့ၤနီၣ်ဃုက့ၤတဘၣ်လၢၤခဲကဲတဂ့ၤနီၤ, ဘျါဃာ်လၢကိၣ်ဘိလိၤနီၤ, ကဲထီၣ်အါမးမးနီၤ, ဒ်သိးပှၤ သးပ့ၤနီၣ်အစ့ဒၢး သးပ့ၤနီၣ်အထၢၣ်အဘီန့ၣ် လီၤမၢ်ကန့ၣ်သ့မးနီၤ. စံးဆၢတၢ်မုာ်မုာ်န့ၣ် ဘိးဃာ်ကွံာ်တၢ်သးထီၣ်လီၤ. မ့မ့ၢ်တၢ်ကစီၣ်ဆါန့ၣ် ထိၣ်ဂဲၤတၢ်သးထီၣ်လီၤ. Amen. That is true. မ့ၢ်ဧါ. အဃိန့ၣ် စံးဆၢတၢ်မုာ်မုာ်နၢ်ဟူဧါ, ပှၤသးထီၣ်နၤဖဲလဲၣ်ထီၣ်ဖဲလဲၣ်ထီၣ် နမ့ၢ်တလဲၤတဲအါဘၣ်န့ၣ် တဲဝဲတကဲလၢၤဘၣ်နီၤ, တဲဝဲတကဲလၢၤဘၣ်ဒီး ကဘှ့ၣ်ဝဲဒၣ်တၢ်လီၤမ့ၢ်ဧါနီၤ. Okay, ယတသးပှၢ်ဒံးဘၣ်နာ်က့ ယတဲကလီၤဝါတဘၣ်ဘၣ်, မ့ၢ်ကန့ၣ်မၤလိမၤလိဒ့မုာ်နီၢ်တဲနၤနီၤ, နကွၢ် Facebook တနံၤပှဲၤနၣ်ရံၣ်လဲၣ်, နမ့ၢ်မၤလိကလီၤဝါန့ၣ် လွံၢ်ဖျၢၣ်ယဲၢ်ဖျၢၣ်ဖဲန့ၣ်မ့ၢ်ဧါနီၤ. အဃိန့ၣ် ပှၤခိၣ်နူာ်တဂ့ၤဘၣ်န့ၣ်တအိၣ်ဘၣ်, အိၣ်ဒၣ်လီၤပှၤတကျဲးစၢၤတၢ်ဘၣ်လီၤ. နၢ်ဟူဧါ, ယၤန့ၣ် ယခိၣ်နူာ်တဂ့ၤလီၤဆီန့ၢ်ပှၤညီနီတဂၤဘၣ်နီၤ. ယသးပ့ၤနီၣ်ဒၣ်ဆူၣ် ယနီၣ်ဒၣ်ကဲဘၣ်နီၤ, တနွံညါအံၤ ယဟးပာ်တ့ၢ်ယ folder တဘျုးဘျီနီၤ. ဘၣ်ဆၣ်ဒီးတၢ်ကျဲးစၢၤတၢ်တူၢ်ဆါမ့ၢ်အိၣ်န့ၣ် နမၤဘၣ်လီၤ. တလိၣ်လၢခိၣ်နူာ်ဂ့ၤဘၣ်, ဘၣ်အိၣ်လၢတၢ်ကျဲးစၢၤတၢ်တူၢ်ဆါတၢ်မိၣ်န့ၢ်သးလီ ဒ်သိးနမ့ၢ်သးလီတၢ်တမံၤန့ၣ် နလဲၤ shopping န့ၣ်ယါ, နတပှ့ၤဘၣ် နအိၣ်တကဲဘၣ်မ့ၢ်ဧါ, နစ့အိၣ်တအိၣ် နပှ့ၤတုၤအန့ၣ်လီၤမ့ၢ်ဧါ, ဟါ. မ့ၢ်ကန့ၣ်အီၤန့ၣ် ကလီၤဝါန့ၣ်န့ၣ် တအဲၣ်ဒိးကတိၤယါ, နမ့ၢ်အဲၣ်ဒိးကတိၤကလီၤဝါဘၣ်တပှၢ်တၢၢ်ဒ်န့ၣ် နကကျဲးစၢၤလီၤနီၤ. ပှၤကွၢ် Facebook ခါန့ၣ် နလဲၤလၢတၢ်ဟးလီၢ်ဒီး နတဲကလီၤဝါနီၤ, နလဲၤလၢတၢ်မၤလီၢ်ဒီး နတဲကလီၤဝါနီၤ, နလဲၤလၢတရူးဒီး နတဲကလီၤဝါ, နစံၣ်လီၤလၢတၢ်ချၢဒီး နတဲကလီၤဝါနီၤ. ဒီးယုၢ်န့ၣ် တဘၣ်ယၤဘၣ်လီၤမ့ၢ်ဧါ. Okay, တၢ်ခဲလၢာ်ခဲဆ့န့ၣ် တၢ်သးဆူၣ်လီၤ. နမ့ၢ်အဲၣ်ဒိးတပှၢ်တၢၢ်န့ၣ် နမၤန့ၢ်လီၤမ့ၢ်ဧါ. အဃိန့ၣ် လံာ်စီဆှံတဲဝဲဒၣ်နီၤ, တၢ်နာ်မ့ၢ်အိၣ်ထဲသိးတဘးချံတဖျၢၣ်လီၤန့ၣ်နီၤ, နသုးကစၢၢ်န့ၢ်ဒီတဖျၢၣ်မ့ၢ်ဧါ. အခီပညီစံးဒၣ်န့ၣ်နီၤ, နမ့ၢ်သးလီတၢ်တပှၢ်တၢၢ် နမ့ၢ်မၤတပှၢ်တၢၢ်န့ၣ်နီၤ, နန့ၢ်ဘၣ်လီၤနီၤ, မ့ၢ်ဧါ. နတသးလီ နမ့ၢ်တမၤတပှၢ်တၢၢ်န့ၣ် နန့ၢ်သ့ဝဲလဲၣ်နီၤ. အဃိန့ၣ် စးထီၣ်မုၢ်နံၤညါအံၤန့ၣ် တဲလိသုသးကလီၤဝါနီၤ, သုကျါအံၤန့ၣ်နီၤ, သုမ့ၢ်ဟးထံၣ်ယၤန့ၣ် တဲယၤလၢကလီၤဝါလဲၣ်လဲၣ်လီၤနီၤ, တဘျုးသဲးသးဖျိးဒီးဝဲ တဲကလီၤဝါလီၤ နၢ်ဟူဧါ. Okay, နၤလၢအဂ့ၤကိးဂၤဒဲးသၢနီၤ, နၤလၢအဂ့ၤဒီပုၢ်ဝဲၢ်လၢအကွၢ်လၢ YouTube သ့ၣ်တဖၣ် စံးဘျုးသုကိးဒံနီၢ်ဂၤဒဲးလီၤနီၤ. YouTube န့ၣ် ပှၤဟ့ၣ်ဝဲစ့ဂ့ၤစဲးအဃိန့ၣ် သုကွၢ်လၢ YouTube န့ၣ် သးဘျုးသးဘျုး, Facebook န့ၣ် ဘၣ်တဲလဲၤလူၤအဟ့ၣ်နၤစ့သၢဘၣ်လွံၢ်ဘၣ်လီၤန့ၣ် သးပှံၢ်. I came to USA learn English and Spanish နီၤ. Oh my God, ယမိၣ်သး learn Spanish ညါနီၤ, နက့ ယမ့ၢ်မၤလိ Spanish ဒ်ယၤ, ယဟးဒ် ယဒိးအံၤလၢ Spanish လဲၣ်လဲၣ်နီၤ, ဒီးပှၤဆိကမိၣ်ယၤ Spanish လဲၣ်လဲၣ်လီၤ. ယမ့ၢ်ထံၣ် Spanish န့ၣ် အတဆိကမိၣ်ယၤလၢ Spanish တအိၣ်နီတဂၤဘၣ်. လၢယဟဲအိၣ်လၢ Houston လၢညါန့ၣ် အဖးမဲခီထံန့ၣ် Spanish လဲၣ်လဲၣ်လီၤ. နမ့ၢ်ဟးန့ၣ် hola hola နီၤ, လၢတနၢ်ပၢၢ်ဒီးဝဲန့ၣ်ခါနီၤ. ဖဲဖဲအံၤနာ်က့ ယလဲၤဖဲလဲၣ်ဖဲလဲၣ်န့ၣ်နီၤ, ပှၤဆိကမိၣ်ယၤ Spanish နီၤ. ပှၤကညီဖိတဲလၢယလီၤဂာ်ကီၤလၤသူနီၤ, နာ်က့သ့ၣ်န့ၣ် Spanish လီၤ, အဆိကမိၣ်ယၤလၢ Spanish ဖးဒိၣ်ညါနီၤ. ဘၣ်မနုၤဃိလဲၣ်, ယဒိၣ်တၢ်ဖဲလဲၣ်တကွဲးလၢ Spanish ဆိကမိၣ်ယၤလၢ Spanish လဲၣ်န့ၣ် ဆိကမိၣ်တဘၣ်ဘၣ်နီၤ. Which one နီၤ, ယမဲာ်တူၢ်ဧါ, ယနါဒ့ဧါ, ယထးခိၣ်ဧါ တဲတဘၣ်ဘၣ်နီၤ. Anyway, ကဲ, tomorrow န့ၣ် ဟးထီၣ်က့ၤလီၤန့ၣ်နီၤ, အိၣ်ဒီးတၢ်ပလီၢ်မ့ၢ်ဧါနီၤ, ပှၤလၢစံးဖီပူၤသ့ၣ်တဖၣ်နီၤ, ဘၣ်ဆၣ်ဒီးတၢ်ပလီၢ်စံးတၢ်န့ၣ် တမ့ၢ်လၢပတဲပျံၤတဲဖုးသုဘၣ်နီၤ, ဒ်ပတဲတ့ၢ်အသိးလီၤ, ဟးကၠီသုတၢ်မၤနီၣ်မၤဃါသ့ၣ်တဖၣ်န့ၣ်, ဟးဒီးပှၤလၢအစံးကတိၤကလီၤဝါကျိာ်သ့ၣ်မတၤသ့ၣ်ဘၣ်မ့ၢ်ဧါနီၤ, အဝဲန့ၣ် ဒီးပဆၢမုၢ်လၢ်လၢ ICE နၢ်စိၤ သုတအိၣ်ဂီၤတဂ့ၤ ကမၤကီတၢ်မုာ်နီၢ်နီၤ, ပှၤလၢအနၢ်စိၤအိၣ်ပူၤဂၤပူၤဂၤနီၤမ့ၢ်ဧါနီၤ. Okay, ကဲ ယွၤဆိၣ်ဂ့ၤသုကိးဒံနီၢ်ဂၤဒဲး, ဒီးနၤလၢအဂ့ၤကိးဂၤဒဲး, ပထံၣ်လိာ်သးလၢခဲမုၢ်ဆ့ၣ်ကဒီး. Okay, bye bye, bye bye, bye bye. Maya people, oh, I look like Maya people. Maya န့ၣ်ပှၤ, I think I look like Maya a little bit. I do. ကဲ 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 နၤလၢအဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်, မံမုာ်မုာ်နီၤ. Have a good night, have a sweet dreams, okay? သုကပူၤဖျဲးဒီးတၢ်မံမီၢ်အၢပျီၢ်သီနီၤ, ကစၢ်ယွၤကလူဒဝဲန့ၣ် ကကွၢ်လီၤဝဲဒၣ်သုကိးဒံနီၢ်ဂၤဒဲးလီၤ. သုဟးထီၣ်က့ၤလီၤန့ၣ် သုကပူၤဖျဲးဒီး ICE လၢအဟးဖီၣ်ကြီတၢ်သ့ၣ်တဖၣ်, okay?